ကဲ, ဂီၤလၢအဂ့ၤ ဖိသ့ၣ်လံၤသ့ၣ်ဧၢ, ဂီၤလၢအဂ့ၤ. တဂီၤညါအံၤ တနံၤညါအံၤဒ်မ့ၢ်ဝဲဒၣ်လၢပအိၣ်ဒံး Sunday, အိၣ်ဘှံးနံၤ, မုၢ်ခီၣ်ထံးနံၤဧါန့ၣ်, ဒီးတနံၤညါအံၤန့ၣ် ယကဖီမ့ၤ, ဒီးယကပျးသုကနး, ယကစးထီၣ်မၤက့ၤထီၣ်မ့ၣ်အူ, ယကသ့ဃၢလီၤမ့ၤ, ဘျီန့ၣ် ယကမၤတၢ်တခါတခါ, ဒီးယကပျးသုတနံၤညါ ယတၢ်အိၣ်မူ တနံၤတၢ်ဒုး လၢပကဘၣ်ဒုးန့ၣ်လီၤ. အဝဲအံၤန့ၣ်, အဝဲန့ၣ် မ့ၣ်အူဟဲန့ၣ် ထံပဆီထီၣ်လံနီၤ, ထံ, ပဆီထီၣ်ထံဝဲအံၤနီၤ, ကွၢ် ဂီၤလၢအဂ့ၤ ဖိသ့ၣ်လံၤသ့ၣ်ဧၢ, အံၤန့ၣ်ယကဖီထီၣ်မ့ၤနီၤ, တနံၤညါအံၤန့ၣ် ယဖီထီၣ်မ့ၤကတံာ်တာ်ဆၢလဲၣ်, ကွၢ်ဖဲနီၤအံၤ, အဝဲန့ၣ် မ့ၣ်အူဒုးန့ၣ် အဝဲ automatic ဒိၣ်ကနး အဝဲကပီၤထီၣ်ကပီၤထီၣ်ဃဲန့ၣ် ကကဲထီၣ်လီၤ, ကဲထီၣ်လံဂီၤဂီၤနၤနီၤ, ဖဲန့ၣ် ဖဲမ့ၣ်အူကဲထီၣ်ဆၢကတီၢ်န့ၣ် ယဟီန့ၣ် ယကဘၣ်သ့ဃၢလီၤမ့ၤ, ဂီၤလၢအဂ့ၤ ဖိသ့ၣ်လံၤသ့ၣ်ဧၢ, ကသ့ဃၢလီၤမ့ၤ ဖဲပသ့ဃၢၤမ့ၤအဆၢကတီၢ်န့ၣ် ပကဘၣ်သ့ဃၢၤမ့ၤဆၢကတီၢ်ဖဲနီၤ, ကဲ ဖိသ့ၣ်လံၤသ့ၣ်ဟဲကွၢ်နီၤ, အဝဲယက တနံၤညါတၢ်အိၣ်မူတၢ်ဒုးနီၤ, ကဲ ပသ့ဃၢၤဃုသး ဃုသးကနၤလီၤ, ဃုသးတဒူၣ်အံၤန့ၣ် နမ့ၢ်တသ့ဃၢၤဘၣ် နမ့ၢ်တဖီမူနီၣ်ဘၣ်န့ၣ် နအီၣ်န့ၣ် ပံာ်တလၢဘဲတလၢမး, တကဲထီၣ်ဆူၣ်အိၣ်ချ့ဘၣ်, အဝဲယသ့ဃၢၤ သ့ဃၢၤ ကွၢ်နီၤ ခိးကွၢ်တုၤလၢယဖီမ့ၤမံန့ၣ် ကအိၣ်ပှဲၤမ့ၢ်နံၤလဲၣ်မးနီၤ, တတံာ်တာ်ပသ့ဘၣ်, ဒီပုၢ်ဝဲၢ်သ့ၣ်ဧၢ, တၢ်ဒူၣ်အံၤ နမ့ၢ်တသ့ဃၢၤမူမူနီၢ်နီၢ်ဘၣ်န့ၣ်, နဘၣ်မၤနီၣ်ဆိစုခံပာ် စုဒုးသ့ဃၢၤမးန့ၣ် ဘၣ်မၤဝဲနီၣ်ဆိယဲအံၤ, သ့ဃၢၤမ့ၤကနၤ, န့ၣ် လူလီၤနကွၢ်နီၤထံဝါပာ်လီၤဝဲ ကသံၣ်ထံတၢတဝီန့ၣ် ကသံၣ်ထံ, အဝဲန့ၣ်ကသံၣ်ပာ်လီၤ, ဝါကဒု, တၢ်တခါအံၤနမ့ၢ်အီၣ်န့ၣ် ကဲထီၣ် နအီၣ်ဘၣ်န့ၣ် နကဲထီၣ်ဆူးတၢ်ဆါမးနီၤ, ကဲထီၣ်ဝဲဒၣ်ကသိး အဝဲန့ၣ် သွံၣ်ထီၣ်ယါဘၣ်သွံတိဝဲဒ်န့ၣ်မးနီၤ, နအီၣ်တန့ၢ်ဘၣ်, အါတက့ၢ်ပှၤလၢအိၣ်ဒီးဆံၣ်ဆၢဒ်န့ၣ် အဝဲအီၣ်သ့ၣ်မ့ၤန့ၣ် ဘၣ်အီၣ်မ့ၤလၢအဘီမး, ဒ်သိးလၢနမ့ၢ်တဘၣ်သးအီၣ်မ့ၤဘီဘၣ်ဟီဒီး နမၤက့ၤလၢနသ့ဃၢၤဖီယါအဝဲကိးက့ၤမး ခီပညီန့ၣ် ပတဲဒၣ်ခဲအံၤန့ၣ် ပကတီၤထီၣ်ဆူၣ်အိၣ်ချ့အဂီၢ်မးနီၤ, တၢ်မနုၤလဲၣ် ပမိၢ်ပပၢ်မၤယိၤအစှၤကတၢၢ်န့ၣ် တၢ်တခါအံၤနဘၣ်သ့ဃၢၤသၢဝီလီၤ ဖိသ့ၣ်လံၤသ့ၣ် မၤဝဲလိ မၤလိဝဲဒ်န့ၣ်, မၤလိဝဲဒ်န့ၣ် လီၤကဒုဆွံလီၤ, သၢဝီလံနီၤ, ဘျီန့ၣ် မၤက့ၤထီၣ်မ့ၣ်အူခိး, တဲက့ၤဒၣ်ယခီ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 နၤ ဘျီန့ၣ် ဝံၤလံဘျီန့ၣ် တၢ်ပှဲၤန့ၣ် special လီၤဝဲ, အဝဲတၢ်ပှဲၤဒ် တၢ်လီၤ, မၤစုလီၢ်ခီၣ်လီၢ်ဂ့ၤဂ့ၤ တၢ်လၢဝၤတနီၤနာ်က့ ဘျီခီၣ်န့ၣ် အဝဲသ့ၣ်ကၢၣ်ဖီတၢ်က့ၤနၤဧၢ, တဲယလဲၣ် ယမၤတၢ်လံဒီး ယထံၣ်လီၤတၢ်န့ၣ်, ဝဲကနၤ, ဝဲကလီၤဒုးဝဲဃ့ထးဒ့လီၤနဖီကနၤ နမူနစူၢ်, ပှဲၤထီၣ်ဖဲ တခါနီၤဝဲ, ကဲအဝဲထံသံသိလၢယပှဲၤအီၤ, ထံသံသိဟဲန့ၣ် အဝဲထံခိၣ်နီၢ်စဲးဘၣ်မကွၢ်, တနံၤဂီၢ်တနံၤဂီၢ်န့ၣ် ပတပၢနုာ်ထံဘၣ်မး ကဲပကပှဲၤနုာ်ထံသံသိဝဲ, ထံသံသိနီၤဝဲ ထံသံသိနီၤဝဲ, ပှဲၤနုာ်ထံသံသိ, န့ၣ်ဒီး ကဲ အဝဲအံၤန့ၣ် နကွၢ်နီၤ, အဝဲလီၤဟုၣ်ဟုၣ်လီၤ အဝဲထံသံသိ, အဝဲထံခါအံၤန့ၣ် ကဲဝဲဒၣ်ထံလၢအကစီလံ, ထံလၢဖီခိၣ်တကစီဘၣ် လၢပလၢကစီလံ, လီၤဟုၣ်ဟုၣ်လီၤန့ၣ် လီၤဟုၣ်ဟုၣ်လီၤ. အဝဲထံ နဘၣ်အိးထီၣ်ဝဲဒၣ်တံာ်တာ်ဝဲဒၣ်2 မံးနံး, လၢနကန့ၢ်ဘၣ်ထံတခါအဂီၢ်န့ၣ် အိးထီၣ်ဆိအီၤ တဘၣ်အိးထီၣ်တဘျီဃီဒီးအီတဂ့ၤ, ထံတခါန့ၣ် နအိးထီၣ်တဘျီဃီန့ၣ် ပျဲကွံာ်အီၤ အစဲးကး30, မ့တမ့ၢ်န့ၣ် 1 မံးနံးမး လၢထံချၢကီၢ်ချၢသ့ၣ်တဖၣ်ခဲလၢာ်လီၤ. နအိၣ်လၢထံကီၢ်ဖဲလဲၣ်ဖဲလဲၣ်န့ၣ် နဘၣ်မၤတၢ်ကျဲ, မ့မ့ၢ်လၢကစၢၢ်ထံလီၢ်ကီၢ်ပူၤဒုး လဲၤဘျၢလၢသူမှဲကျိမုၢ်ယူကျိန့ၣ်လီၤမး အဝဲန့ၣ်ထံတခါအံၤန့ၣ် ဒ်သိးလၢကန့ၢ်အဂီၢ်န့ၣ် ပမၤဖဲအံၤ, ဘျီန့ၣ်ပချီက့ၤအီၤ, ဘျီန့ၣ်ပချီက့ၤအီၤဖဲအံၤ ဘျီန့ၣ်ပလူအီၤလၢတပၢၤပူၤ, အဝဲန့ၣ်တၢ်အိၣ်မူ တနံၤတၢ်အိၣ်မူ, ကဲ ကဲ ဖိသ့ၣ်လံၤသ့ၣ်ဧၢ ဘူးထီၣ်လံနီၤ, အဝဲဘူးထီၣ်လံနီၤ. ကဲ သုဝဲသုအီၣ်မ့ၤအီထံဝံၤလံဧါ, တနီၤဒုးကဝံၤလံလၢ, တနီၤဒုးကဝံၤလံလၢ. ကဲ ကဲ ဖိသ့ၣ်လံၤသ့ၣ်နီၤ, ဖိသ့ၣ်လံၤသ့ၣ်နီၤ, သုအီၣ်မ့ၤအီထံဝံၤလံဧါ. မ့ၢ်တချုးမ့ၢ်ချုးမ့ၢ်ဒၣ်ဒီး ဟဲအီၣ်မ့ၤဒီးယၤနီၤ, ယကဃၣ်လၢပာ်တစဲးဖိ, ကွၢ်ဘှဲဘှဲနီၤ, အဝဲ ဖုဒံသ့းတၢ်အိၣ်မူန့ၣ်ကဲလီၤ. ကွၢ် ထံချီကလးထီၣ်ဘျီန့ၣ်ဒီး ပကပၢနုာ်မ့ၤ, ဖဲတၢ်ဆၢကတီၢ်ခါန့ၣ် မၤပျီတၢ်ယၤအံၤ ထူးပျီ, ကၠီတၢ်က့ၤညါတဘ့ၣ်ထူးပျီ, တၢ်တဒုဘၣ်ထူးမးမးတၢ်ဒုး, တၢ်ဒုးတမ့ၢ်တထူးဘၣ်ဝဲန့ၣ်ဘၣ်. နီၢ်ဒိကွၢ်, နီၢ်ဒိကွၢ်, အဝဲအံၤန့ၣ် တၢ်ဖီတ့အီၤဒ်တကလုာ်, တၢ်ပျၢ်အီၤန့ၣ် ယမၤယဃီတံၢ်ဂၤမ့ၤခိၣ်မး, မ့ၢ်တပၢဒုးနဘၣ်ဃီတံၢ်ဂၤခိၣ်မး. ကဲ ဖဲယဆၢကတီၢ်န့ၣ်, ဖဲပအိၣ်ခိးတၢ်ဆၢကတီၢ်ခဲအံၤန့ၣ်, နမၤန့ၢ်ဒီဒူၣ်, နအဲၣ်ဒိးမၤမနုၤမနုၤန့ၢ်ဒီဒူၣ်မး ဖဲနခိးတၢ်ဆၢကတီၢ်, နာ်က့န့ၣ် coffee အိၣ်, coffee အိၣ်, အဝဲဆၢကတီၢ်ဘၣ်လၢ နဘၣ်ဟံးထီၣ် coffee ဟဲတဘိ, ယဲယအီ coffee တခါအံၤ, မ့မ့ၢ်လၢယဲယသရၣ်မုၣ်အီၤန့ၣ် အဝဲအီဝဲလၢခါ, အီဝဲဒၣ်ခါ, အီဝဲဒၣ်, အဝဲန့ၣ် collagen တခါ, အဝဲယသရၣ်မုၣ်န့ၣ် ယဲယၤဒ်ယမၤလၢပကဘၣ်လီၤတၢ်ဒုးအံၤ တဘိမးန့ၣ်, တဘိမးန့ၣ်, အိၣ်ဝဲဒၣ် 20, အိၣ်ဝဲဒၣ် 20 တဘိန့ၣ် တဘိ 4 ဘးမး, တဘိ 4 ဘးတၢ်မး, ယဲယအီတခါအံၤ, လၢယဖိသၣ်လံၤလံယအီတခါအံၤလီၤ, တပျီဂၤဘၣ်. ကဲ အဝဲအံၤထံချီဘူၣ်ကလးထီၣ်လံနီၤ, နကနၣ်လၢအသီၣ်အံၤ ပကဟဲသူဘူးလီၤပကဘီတစဲးဖိ, ပကဟဲသူဘူးလီၤပကဘီတစဲးဖိ, သူဘူးလီၤကဘီတစဲးဖိ, OK ဖဲ, သူဘူးလီၤဖဲ သုကထံၣ်အီၤမး, မ့ၢ်ဧါ, ကဲဝဲအံၤန့ၣ် ထံချီန့ၣ် ကဟဲသူလီၤလံဒၣ်, နနၢ်ဟူလီၤလံ လၢ တမ့ၢ်လၢ ယဖီမ့ၤယဲဘၣ်မနုၤဃိ ယဖီမ့ၤမုာ်ဘၣ်, အဝဲန့ၣ် ယအီၣ်န့ၣ် တၢ်အိၣ်ဆူၣ်အိၣ်ချ့ကဲသိးလၢ သူၣ်ဖှံသးညီ သူၣ် တၢ်လၢသးကတံာ်သးကကွဲၤသးပှဲၤအိၣ်တအိၣ်လၢၤဘၣ်နီၤ, အီၣ်တက့ၢ်ဒီး လီၤမၢ်တက့ၢ် အီၣ်ခံက့ၢ်လီၤမၢ်ခံက့ၢ်လီၤ. အဝဲန့ၣ် ထံချီမုၢ်ကကဒိလီၤန့ၣ် ခဲကဲကအိၣ်ဖဲန့ၣ်လီၤ အိၣ်လၢ 5 မံးနံး 6 မံးနံးလံသၢမး, အဝဲန့ၣ် ကွၢ်နီၣ်ဖိလံၤလံၤသ့ၣ်ဧၢ, ယဲဒ်ယဖီတၢ်ဒ်ယလီၢ်ဒ်နကွၢ်ကလီၤ, လီၤကၠီတတိၢ်တန့ၢ်ဘၣ် လီၤကၠီတတိၢ်ဖီတတိၢ်လီၤ, လၢပအိၣ်ဒီးချံဒုၣ်ကနၤယလီၤ, ပဒုၣ်ဘၣ်သူမး ကဲဝဲထံချီဘူၣ်ကလးလံ မ့ၢ်ကလးဘျီန့ၣ်ဒီး ပကပျးသုကွၢ်နီၤ, ကတံာ်တာ်ပှဲၤမံးနံးလဲၣ်ဃီ ယအဲၣ်ဒိးသ့ၣ်ညါတမံၤလီၤ, သုဝဲသုဖီမ့ၤဝံၤလံဧါ, တၢ်လၢနဖီတ့ၢ်အီၤန့ၣ် တဘၣ်ဃးလၢမါဘၣ်, တဘၣ်ဃးလၢဝၤတဂၤဘၣ် မါတဂၤဘၣ် ခံဂၤလၢာ်လီၤ, မါမ့ၢ်ချုးဒီးမါဖီ, ဝၤမ့ၢ်ချုးဒီးဝၤဖီ, အါတက့ၢ်မ့ၤန့ၣ် ယဖီတခါအံၤ ယသရၣ်မုၣ်န့ၣ် ဖီဝဲပဒိၣ် အဝဲဖီလၢဖိတၢ်အီၣ်တၢ်အီသ့ၣ်တဖၣ်မး, မ့မ့ၢ်လၢယမ့ၤဒ် ယဟံး special မူဒါဒီးထံချီသ့ၣ်တဖၣ်, ထံပှဲၤသ့ၣ်တဖၣ်န့ၣ် ယမၤမး, အဝဲန့ၣ် ယမၤမူနီၢ်နီၢ်, ယကဲသိးယကဲထံဒုၣ်န့ၣ်, ထံဒုၣ်အိၣ်ပာ်, လၢထံဒုၣ်အိၣ်ပာ်, တၢ်ဒုၣ်ယကဲထံ ပတ့ယကဲထံလၢလဲၤလီၤမး အိၣ်ပာ်, ယကဲထံ ကဲ, အဝဲအံၤန့ၣ် ထံချီကလးလံနီၤ, ထံချီကလးလံအဃိန့ၣ်န့ၣ်, ယကပျးကလးလံ, အဝဲထံချီကလးလံ, ဘၣ်န့ၣ်ဒီး, လၢမ့ၢ် ဃုသးတၢ်ဒူလီၤလီၤ, လီၤကလီၤတပီၢ်ကဲ, လီၤတၢ်ဘ့ၣ်န့ၣ်, နတလိၣ်ဘၣ်သ့ဃၢၤလၢၤဘၣ်မး ကစီလီၤမး လီၤန့ၣ် ခွဲးခွါကဲ, ခွဲးခွါတဝီခံဝီမး ဒ်သိးလၢအခံသုတကဲဘူးတဂ့ၤန့ၣ်ဧါ, ကဲဘျီဒီး, ကဘၣ်အိးထီၣ်ဖဲလံ, ဒ်သိးလၢ ကသိးဝံၤတၢ်ကလံၤဒုးကဲမး, တဲကွၢ်, အဝဲသ့ၣ်ဧၢ, သုဘၣ်ခွဲးခွါအီၤ, ဘျီန့ၣ်မ့ၣ်အူန့ၣ်, မ့ၢ်အိၣ်လၢ height နီၤ မ့ၢ်အိၣ်လၢအပတီၢ် ဆူၣ်တလၢန့ၣ် တုၤလၢမ့ၢ်ကလးမ့ၢ်ထီၣ်ဘး နဘၣ်က့ၤလီၤတုၤလၢနီၣ်ဂံၢ်လွံၢ်ကဲန့ၣ်မး, နဘၣ်ဒုးလီၤနီၣ်ဂံၢ်လွံၢ် ကနၣ်ဝဲနဖီမ့ၤနီၤ, နမ့ၢ်ဖီလိကၢ် အဝဲတၢ်သ့ၣ်တဖၣ်ကသူတၢ်န့ၣ်ဧါ, နဖီလၢတပၢၤတဒူၣ်ပူၤန့ၣ် အဝဲတဝံတဝါတဝံတဝါ, ဟဲဖျိးထီၣ်ထံတစဲးဖိ, တဂ့ၤနီတစဲးဘၣ်မး, ပှၤလၢဖီမ့ၤ မၤလိဒ်အံၤ အဝဲန့ၣ် သုတၢ်အိၣ်ဆူၣ်အိၣ်ချ့ဆူမဲာ်ညါအဂီၢ်မ့ၢ်နီၤ. ထံနာ်က့အီထံလၢအကဆှီ, ထံလၢတကဆှီဘၣ်န့ၣ် အီတဂ့ၤ. ပှၤတဲသုလၢ Kangen water, ပှၤတဲသုလၢမနုၤဒု water န့ၣ် ဒီပုၢ်ဝဲၢ်မၤတဂ့ၤ. ဟီၣ်ခိၣ်ချၢသးကနၣ်ချံသီ အန့ၣ်ဒုန့ၣ်မ့ၢ် Kangen water န့ၣ်မ့ၢ်နာ်က့န့ၣ် အကဲလၢထူၣ်န့ၣ်အိၣ်တၢ်တၢ်လီၤ, လၢထူၣ်န့ၣ်အိၣ်တၢ်တၢ်လီၤ. ကဲဝဲမ့ၣ်အူန့ၣ် ယစိာ်လီၤလၢလွံၢ်, အဝဲန့ၣ်မ့ၣ်အူန့ၣ်စိာ်လၢလွံၢ်လီၤန့ၣ် အဝဲကလးထီၣ်ဝဲကယီယီကဲ, ဖဲကလးဆၢကတီၢ်န့ၣ် ပမၤတၢ်သ့ဒိၣ်ဒိၣ် ဖဲကလးဆၢကတီၢ်ပမၤတၢ်သ့ဒိၣ်ဒိၣ်. အဃိန့ၣ်န့ၣ် အဝဲအံၤ တနံၤဂီၢ်တၢ်အိၣ်မူ, တနီၤယဖိဒိၣ်ကၢ်လံၤတနီၤတဲဝဲ နဖီမ့ၤန့ၣ် ပဲာ်ပၢ်တဲဝဲဒၣ်, တမ့ၢ်ပဲာ်ပၢ်န့ၣ်ရ့ဒိၣ်ဘၣ်, ရ့ဒိၣ်တၢ်အိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့န့ၣ်မ့ၢ်တၢ်လၢအရ့ဒိၣ်ဘျီန့ၣ်ဒီး အဝဲန့ၣ် နမ့ၢ်အိၣ်ဆူၣ်အိၣ်ချ့မးဒီး နဃုဖံးဃုမၤန့ၣ် နဆိၣ်က့ၤဆီဘီနဝံၤလီၤလၢလီၢ်မံခိၣ်မးမး တမ့ၢ်တၢ်ဂ့ၤဘၣ်, မ့ၢ်တၢ်ဂ့ၤဘၣ်တခါန့ၣ် အိၣ်ဆူၣ်အိၣ်ချ့နီၤ. တဂီၤညါအံၤစဲးစဲးလၢယမၤ live ဒီး ခီပညီ တၢ်အဝဲန့ၣ်နီၤ ယတၢ်ဆၢကတီၢ်အိၣ်အဃိန့ၣ်ဒီး ယမၤ live နီၤ ကွၢ်နီၤ အဝဲဖီပၠးသုမ့ၢ် ကကနနၤတကပၤ မ့ၢ်ဝဲအံၤန့ၣ် ပှၤလၢကွၢ်ဝဲမ့ၢ်တဘၣ်ဘၣ်သ့ၣ်တဖၣ်မၤတဘၣ်ဘၣ်, ပှၤဖိသၣ်ဖိဒိၣ်ထီၣ်ခဲဒုးအံၤ ဖီမ့ၤသ့ဘၣ် ဖီလီၤမ့ၢ်လၢတူလီၤလၢပၢၤပူၤလီၤ. တၢ်တဒူၣ်အံၤကဘၣ်အိၣ်မးနီၤ, ကဘၣ်အိၣ်မးနီၤ. ခိၣ်ဖၢဒုးန့ၣ် ဘၣ်မ့ၢ်ကစဲကစီန့ၣ် ဟံးထီၣ်ဖီလီၤညီ ကလီလံ, ကလီလီၤဟးဟးလီၤ ယကပျးသုလံ, ဖိသ့ၣ်လံၤသ့နီၤ, အိၣ်ဆူၣ်အိၣ်ချ့နီၤ, ကလီထီၣ်ဟးဟးလီၤ, ကလီထီၣ်ဟးဟးလီၤ, ကလီထီၣ်န့ၣ်ခွဲးခွါ ဒ်သိးလၢခံသုတကၢပူၤန့ၣ်, မ့ၢ်ဖးလီၤယီၤလံနီၤ, ပှၤဂ့ၤမးဒ်အကသူထီၣ်ဒုးအံၤ ကစၢ်ဝဲ လၢနမ့ၣ်အူ ယဟ့ၣ်လၢဃုဒ်အံၤ, ဃုတမ့ၢ်လၢအကဆူၣ်ဘၣ်မး, အမ့ၢ်ဆူၣ်တလၢဟီန့ၣ် အဝဲလီၤပဲလၢတၢ်ချၢတၢ်ကပီၤတၢ်ကပၤမး, အတမုာ်ဘၣ်အဃိန့ၣ် အိၣ်ဒၣ်ဝဲကန့ၣ် ကလးထီၣ်ဝဲဖဲကန့ၣ် လၢရၤပူၤယသးမီခါပူၤန့ၣ်မ့ၢ်ဧါ, ကလးထီၣ်ကဲကလးထီၣ် ကွၢ်လိ ဒီပုၢ်ဝဲၢ်သ့ၣ် လၢပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ဖိလံၤသ့ၣ်တဖၣ်န့ၣ် ကွၢ်လိဖီတၢ်ကဲ, မ့ၢ်သုမၤလၢသုကၢဘျီန့ၣ် လဲၤထီထီၣ်မ့ၢ်တပၤန့ၣ် ကျဲးက့ၤလီၤမံခိၣ်န့ၣ် မၤမၤတဘျီဃီဖီထီၣ်လီၤ ဒ်သးပ့ၤနီၣ်ပ့ၤမ့ၣ်အူတၢ်အူထီၣ်ကဲထီၣ် အဝဲန့ၣ်အိၣ်မး အဃိန့ၣ် အလီၤပဲဒ်ကလီၤပဲကအိၣ်လီၤ ဒိနဖီတၢ်န့ၣ် လီၤပဲမ့ၢ်အိၣ်နာ်က့န့ၣ် ခီပညီနဘၣ်သ့ဃုာ်ကွ့ၢ်ကွ့ၢ်လီၤမး ဖီကွ့ၢ်ကွ့ၢ်, ကွၢ်နီၤ ယဝဲ ပှၤဖးလီၤလံ, မ့ၢ်ဝဲန့ၣ် ဃုသးကဲတကလုာ်န့ၣ် ပှၤတဲနအီၣ်ဃုသးအပှဲၤ ဃုသးဖှဲ အတဘၣ်ဃးဘၣ်, ဃုသးန့ၣ် အပှဲၤဂ့ၤအဖှဲဂ့ၤန့ၣ် ဖီလၢတပၢၤပူၤဟဲနသ့ၣ်ညါလီၤ အဝဲဖးလီၤဘၣ်နထိသံလီၤမး လၢတပၢၤလၢအပူၤဟဲနတသ့ၣ်ညါဒီး အပှဲၤန့ၣ် ဃုသးပှဲၤန့ၣ် မၤထံမ့ၢ်အါဘျီဒီး အဝဲပှဲၤဒိၣ်ထီၣ်ဝဲန့ၣ်, ဃုသးမ့ၢ်ပှဲၤန့ၣ် နဘၣ်မၤထံမ့ၢ်ကၢ်, ဃုသးမ့ၢ်ဖှဲန့ၣ် နဘၣ်မၤထံမ့ၢ်အါလီၤမး. ဒ်န့ၣ်အသိးန့ၣ် ပအိၣ်ဖဲပဖီတပၢၤထံအါအဃိန့ၣ်ဒီး အဝဲအပှဲၤအဖှဲန့ၣ် ပသ့ၣ်ညါမး, ပဘၣ်သးအီၣ်လၢအပှဲၤဒီး ပမၤပှဲၤဒီး ပခိးယံာ်ထီၣ်စဲးဖိ, ပမ့ၢ်ဘၣ်သးအီၣ်လၢအဖှဲဒီး အံၤကၢ်သိးခဲအံၤန့ၣ် အဖှဲမးဝဲ, ကၢ်သိးပှၤဖီဒၣ်ဘီသ့ၣ်တဖၣ်န့ၣ် အကဲဘၣ်လံ, သိထံအထံဘျီန့ၣ် ပတုၤလၢ တၢ်ဖံးတၢ်ညၣ်ကျါလီၤန့ၣ် ဟၢအီၤဘျီန့ၣ် ကဲထီၣ်ဒၣ်ဘီလီၤ. ယသရၣ်မုၣ်န့ၣ် မၤအီၣ်ဒၣ်ဘီသ့မး, မၤဘၣ်, ခဲကဲဃုနၣ်ရံၣ်ဘျဲၣ်လံမး, ကဲဝဲအံၤန့ၣ် အနံၤအထါဒီး ဘူးထီၣ်ဘူးထီၣ်လံ, လၢပကဘၣ်သ့ဃၢၤပှဲၤထံန့ၣ်, အဃိန့ၣ် မ့ၢ်ဒုး နဖီဘၣ်ဒုး ခီပညီ နမ့ၢ်ဖီကါအံၤဒုးဂ့ၤမး, တၢ်အိၣ်ဆူၣ်အိၣ်ချ့န့ၣ် ကသံၣ်သရၣ်တဲနၤအဂ့ၤခဲလၢာ်လၢအီၣ်ဝဲန့ၣ် အီၣ်ဝဲန့ၣ်, နာ်က့နကစၢ်သ့ၣ်ညါတဂ့ၤဘၣ်. ထံသ့ၣ်တဖၣ်န့ၣ် နအီၣ်လၢ မ့မ့ၢ်လၢနဖီမ့ၤနဘိသံအထံဒုးအိၣ်ခ့လီၤ, အဝဲန့ၣ် နဘၣ်သူၣ်ထံလၢထူၣ်အိၣ်မး, နတဘိသံအထံဘၣ်ညီဝဲဒၣ်, ကဲဝဲဘၣ်ကွၢ်မနီၤ, ဘၣ်သးအီၣ်လၢဖှဲဖှဲဒ်ဝဲဖှဲလံမး, ပှၤလၢအီၣ်မ့ၤဖှဲန့ၣ်အိၣ်ခ့လံကဲ, တမ့ၢ်ယဲယၤဒီး ပဖိပလံၤအီၣ်မ့ၤကပုာ်လုးဖိ ခီပညီတဖှဲဘၣ်တမၤဘၣ်တကပုာ်ဘၣ်န့ၣ် မ့ၣ်အူဖီဆါန့ၣ် နဘၣ်ဟံးမ့ၢ်ဘၣ်တၢ်ဖီအီၣ်တ့ၤအီၣ်န့ၣ် တဘၣ်ဖီနၢအူတဂ့ၤ, နဖီနၢအူန့ၣ် နအီၣ်တဘဲဘၣ်, နဘၣ်ဖီဖဲနၢမူနၢမူန့ၣ်, အနၢဃိတခါ နနၢအူတခါန့ၣ်တဒ်သိးဘၣ်, နၢဃိန့ၣ်နၢမူမး, နၢဃိ ကၢ်သိးနဖီပဲကလါဟ့သ့ၣ်တဖၣ်န့ၣ်, အနံၤအထါဝဲန့ၣ် ဘူးထီၣ်လံဝဲ, ဘူးထီၣ်လံဒ်န့ၣ်ဒီး အဝဲန့ၣ် ထံဆး အဝဲန့ၣ်ပှဲၤ ကွၢ်နီၤသီၣ်ဖျါနီၤ အဝဲဘၣ်ဂီၢ်လံမး, အဝဲဘၣ်ဂီၢ်လံဒ်န့ၣ် တလိၣ်ဘၣ်ကရီဘၣ်ဒီပုၢ်ဝဲၢ်သ့ၣ်, တလိၣ်ဘၣ်ကရီဘၣ်, မ့ၢ်န့ၣ် အဝဲန့ၣ် တၢ်ထံဆးလံနီၤ, ကဲဘျီန့ၣ် မၤကဆှဲကဆှီ ပ့ၤမ့ၣ်အူ, ပ့ၤမ့ၣ်အူတကၠိၢ်ဖိ, ပ့ၤမ့ၣ်အူတကၠိၢ်ဖိ, ဘျီန့ၣ် အိၣ်ဘၣ်ခိၣ်သးခံ, တလိၣ်ဘၣ်ကရီဘၣ်, မ့ၣ်အူကိၢ်လံ, မ့ၣ်အူကိၢ်လံ နကိၢ်န့ၢ်မ့ၣ်အူတသ့ဘၣ်မး, မ့ၣ်အူကိၢ်လံန့ၣ် နကဘၣ်စိာ်လီၤမး, အံၤခိၣ်ဖၢပူၤတဘ့ၣ်ဝဲမၤယါဒၣ်, ကလီန့ၣ် ပကပျးတကျဲလံ, Okay, okay လံ, ယလ့ဘၣ်, ကဆိကဲးဖိကလ့ကဲးဖိနီၤ, ခဲဝဲယကဒိ ယကထိထံမံမး, ကဲ, အဝဲအံၤန့ၣ်, ပကပျၢ်လီၤထံမံတစဲးဖိ, ထိထံမံလၢစ့ၣ်ပူၤလီၤ, စ့ၣ်ပူၤလီၤ, အဝဲ, လီၤဟုဟုလီၤန့ၣ်, ကသွံလီၤဝဲတကၠိဖိ, နာ်က့ကသွံလီၤဝဲမ့ၢ်ဘၣ်လၢထံချံစဲးဖိမး, အဝဲန့ၣ်ပထိထံမံလၢ ထံချီကီၢ်ချၢန့ၣ် ပမၤဒ်လဲၣ်, ဖဲတခါန့ၣ် ပ့မ့ၣ်အူလၢန့ၣ် ဝဲပျၢ်ပ့ဂၤ အဝဲအံၤန့ၣ် ပှၤဖိသၣ်ဖိသ့ၣ်တဖၣ်န့ၣ် ဖီၣ်နါစိၤတဂ့ၤ, သုဘၣ်, နကသိၣ်လိဖိလံၤလၢဖီမ့ၤယဲန့ၣ် နဘၣ်သိၣ်လိအကနၣ်, ဖိသၣ်သ့ၣ်တဖၣ်အဝဲတသ့ၣ်ညါဖီဒိသံမ့ၢ်ထံယဲဘၣ်, လၢအထံသံနီၤ, ဒီးယမိၢ်ပၢ်မုၢ်ဂၢ်ဖါတံၢ်သ့ၣ်တဖၣ်န့ၣ် ယလီၤကီလၢကအီၣ်က့ၤမ့ၤယဲအံၤမး, ဖီက့ၤမ့ၤယဲအံၤ တရူးသ့ၣ်တဖၣ် Korea သ့ၣ်တဖၣ်န့ၣ် အီၣ်တၢ်ကိၢ်ကိၢ်လၢာ်လၢာ်လီၤ. အဝဲသ့ၣ်တဖၣ်န့ၣ် တအီၣ်တၢ်မ့ၤဆွံဘၣ်, တအီၣ်တၢ်ဆွံဘၣ်, အီၣ်တၢ်ကိၢ်ကိၢ်လၢာ်လၢာ်လီၤ, ကိၢ်ကိၢ်သီသီလီၤ, အဝဲသ့ၣ်တၢ်ဆူၣ်ချ့ဂ့ၤမး. ဘၣ်မနုၤဃိလဲၣ်န့ၣ် cholesterol သ့ၣ်တဖၣ်န့ၣ် အိၣ်ဝဲအါမးလၢ အဝဲန့ၣ်နပှံၤပူၤသိသ့ၣ်တဖၣ်န့ၣ်မး, အိၣ်ဝဲန့ၣ် နဘၣ်အီၣ်တၢ်ကိၢ်ကိၢ်, အီၣ်တၢ်ဆံၣ်အါအါ အဝဲဘၣ်မၤထံသံသံလီၤမးနီၤ, ထံသံသံလီၤ, ထံသံလီၤလံနၤအံၤ, ဘှဲဘှဲခီးဘှဲဘှဲ, ပှၤတဟဲကရီနၤနီတဂၤဘၣ်အါဂၤတမံၤ, ကဲ, okay, လံနီၤဝဲ, တဘၣ်က့ၤယါခီယါခီ, ကဲဘျီန့ၣ်ဒီးပဆီထီၣ်လၢပူၤလံ ဖဲပဆီထီၣ်က့ၤအီၤဖဲအဆၢကတီၢ်န့ၣ်, ပပျၢ်, ပပှဲၤဘျဲၣ်လၢပျီ, တဲနီၤ, ဖဲယဆၢကတီၢ်န့ၣ် ပဘၣ်မၤဘၣ်က့ၤအီၤခိၣ်အခံတစဲးဖိ, ပဘၣ်မၤဘၣ်က့ၤတၢ်မ့ၢ်ဖှံဒူၣ်ညါ, အိးထီၣ်ခိၣ်သ့ၣ်န့ၣ်လီၤ, အိးထီၣ်ခိၣ်သ့ၣ်, မၤယီယီ, လီၤဆံၣ်မ့ၢ်နီတတိၢ်တဂ့ၤ, မၤမနီၤ, ဘျီန့ၣ်, ဒ်သိးပဘၣ်ဖီၣ်ဝဲ, ခီပညီခွဲးကဖီထီၣ်က့ၤအီၤစဲးဖိညါ, ခွဲးဖီထီၣ်က့ၤ, ခွဲးမူနီၤ, ဘၣ်မနုၤဃိန့ၣ် ဖဲနထိသံမ့ၢ်သံဆၢကတီၢ်န့ၣ်, အဝဲန့ၣ် တဘၣ်ဆိကမိၣ်လၢအကလံၤခုၣ်ဟးထီၣ်တဂ့ၤနီၤ, ခဲကနဘၣ်က့ၤမၤက့ၤမး, ကွၢ်လိဝဲ, သုမ့ၢ်မၤလိဒ်သိးယမၤအံၤဒ်အိၣ်ခံလီၤ. ကဲဘျီန့ၣ် ဃုသးသ့ၣ်တဖၣ်အံၤန့ၣ်, လၢနီၢ်တကွၢ်လိ, ကဲလီၤဝဲ, ကဲဝဲန့ၣ် ဝံၤန့ၣ်လံတပှဲၤဖျၢၣ်, တံၤလံ, ဘျီန့ၣ်ဒီး, ဝဲန့ၣ်အိၣ်ဘျီဃိ, ကွၢ်, အန့ၣ်ထးကဘီယၤအံၤ, အဝဲန့ၣ်ထးကဘီယၤလီၤမ့ၢ်န့ၣ်, sorry, မ့ၢ်လီၤ okay နီၤ, ဘျီန့ၣ် ပကျၢၢ်ဘၢခိၣ်သးခံဖဲအံၤ, ဘျီန့ၣ်ဒီး ပကအိၣ်ဘၢခိၣ်သးခံဒီး တၢ်ဃၢတခါ, ဘျီန့ၣ် ပကဝံၤအီၤလၢအလိၤဖဲ, ဝံၤလီၤမ့ၣ်အူလၢလိၤဖဲအံၤ, ခိးဖဲအံၤ တိၢ် 7 မံးနံး, 6 နၣ်ရံၣ်အမံးနံး 10 န့ၣ် okay လံ ပ့ၤမ့ၣ်အူလီၤန့ၣ် ကစၢ်မံလီၤဝဲလီၤ. တလိၣ်ဘၣ်ကိၢ်လၢခံပူၤကိၢ်အူတဂ့ၤ, တၢ်ခါကဲထီၣ်တကၠိၢ်ဖိလီၤလီၤပံာ်လီၤ, ကဲထီၣ်တကၠိၢ်ဖိလီၤပံာ်လီၤ, အဝဲအဃိန့ၣ်န့ၣ်, မ့ၣ်အူလၢကအူအီၣ်တၢ်အဂီၢ်န့ၣ် မုၢ်လၢ်တဂ့ၤဝံၤန့ၣ်, 8 မံးနံးလံနီၤ, ဆူမဲာ်ညါ 2 မံးနံးန့ၣ် ပကပ့ၤမ့ၣ်အူလဲၣ်, ကဲ, ဖဲန့ၣ်အဆၢကတီၢ်န့ၣ် ပအိၣ်ဒီးတၢ်ဆၢကတီၢ်လၢပကဘၣ်ကျဲအီၣ်ခီၣ်က့ၤလီၤ, သံဃၢက့ၤတၢ်လၢအလိၣ်သ့ၣ်တဖၣ် ဒ်သိးလၢ အဝဲန့ၣ် သံဃၢက့ၤတၢ်ဖံးတၢ်မၤ, စ့ၣ်သ့ၣ်တဖၣ်အံၤသံဃၢ, ပှၤကညီတနီၤဒုး ဒိၣ်ပိာ်မုၣ်ဒုး ဒိၣ်ပိာ်ခွါဒုး မဲာ်ဝါဂ့ၤမးနီၤ, နာ်က့န့ၣ်, လီၢ်ခံမဲာ်ညါန့ၣ် ကဘၣ်ဝါဂ့ၤမးနီၤ. ဘျီန့ၣ်ဒီးပက, ကဲမ့ၣ်အူပှ့ၤလီၤန့ၣ်, တၢ်တဒူၣ်အံၤန့ၣ် အဝဲန့ၣ်, ထံဆူတၢ်တဒူၣ်အံၤန့ၣ် ဘၣ်မၤပျီက့ၤ, ပှၤတဲဒၣ်, ပှၤမူနီၤ, ဒ်သိးပှၤဟဲလီၢ်ခံဒီး သုဖီၣ်ဝဲလၢအ့ၣ်စ့လီၤမး, ဆဲကစီလီၤ. ပျးသုနီၤ, ဖိသ့ၣ်လံၤသ့ၣ်နီၤ, အဝဲအံၤန့ၣ်, ယကသုလီၤလံ, အဝဲအံၤန့ၣ် 3 မံးနံးန့ၣ် နအီၣ်ဘၣ်မ့ၤလၢကစီလီၤ, နအီၣ်ဘၣ်မ့ၤလၢကစီလီၤဝဲ, ကသုလီၤလံန့ၣ်, အဝဲကၠိမုၢ်ဂၤတဲမုၢ်ဂၤန့ၣ် မ့ၢ်တုၤလၢ 9 မံးနံးဆံလီၤ ပကပ့ၤလီၤနီၤ, မ့ၢ်တုၤလၢ, ကဲခဲအံၤန့ၣ် ပက ပျးသုလၢဂၤတခါ, တၢ်ဆၢကတီၢ်အိၣ်ဃိန့ၣ်, ကဲ, ဖိဆံးဒီးခိၣ်ဒီး အီၣ်ဘၣ်မးမး ဖိသ့ၣ်လံၤသ့ၣ်ဧၢ အီၣ်ဘၣ်မးမးလီၤမ့ၢ် တနံၤဂီၢ်ထံ ကဘၣ်အီထံတဂၤခဲလၢာ်လီၤ. ကဲ ယၤတုၤလၢအံၤပာ် ကဲ တၢ်လၢပကဘၣ်မၤန့ၣ်အိၣ်ဒံးအဃိန့ၣ် ဒီး တနွံတဘျီန့ၣ် ဖိသ့ၣ်လံၤသ့ၣ် တနွံတဘျီန့ၣ် ကၢ်ဒီး ခီၣ်ဖံးနဲၣ်နီၤ ခီၣ်ဖံးနဲၣ် အဝါဝါဒုးဃီတၢ်တဝဲ ခဲလၢာ်ခဲဆ့ တနွံတဘျီန့ၣ် ဘၣ်ထူၣ်န့ၢ်အီၤ နမ့ၢ်တထူၣ်န့ၢ်အီၤတနွံတဘျီဘၣ်န့ၣ် တၢ်မနုၤကကဲထီၣ်သးလဲၣ်န့ၣ် အဝဲသ့ၣ်တဖၣ်န့ၣ် ကထီၣ်သူ ကထီၣ်ဘီ ပယီၤအမ့ၢ်မတၤဒုးအဘါညါကွံာ်ကွီၢ်ယါန့ၣ်မး ထီၣ်သူထီၣ်ဘီယါန့ၣ် အဃိန့ၣ်န့ၣ် ယၤယတမၤယါန့ၣ်ဘၣ်မး ယကဒီဒၢက OK လၢမ့ၢ် OK န့ၣ်ကွၢ်လီၤအံၤ လၢမ့ၢ်ဂၤအံၤ OK အဝဲအံၤန့ၣ် တုၤလၢန့ၣ်လီၤပကပ့ၤမုၢ်လီၤ ဝံၤလံ အဝဲန့ၣ် မံၤလံ အဝဲန့ၣ် တၢ်ဂ့ၢ်ကီတအိၣ်လၢၤဘၣ် မံၤလံ နကသွံတၢ်ဟီဟီလီၤ ကသွံတၢ်ဟီဟီလီၤ အဝဲန့ၣ် တမ့ၢ်လၢအူသံဘၣ်နီၤ မံၤလံ အိၣ်ပှဲၤမံးနံးလီၤ နကွၢ်ဒံး 21 မံးနံးမးတအိၣ်ဘၣ်န့ၣ် 21 မံးနံးလီၤပာ်ဘၣ် 21 မံးနံးလီၤ အဝဲန့ၣ်န့ၣ် စ့လီၤ တဲပယၤက့ၤ ဘျီန့ၣ်ဒီး တၢ်ကံးညာ်န့ၣ် မၤန့ၢ်လီၤကစီၤ တၢ်တဒူၣ်ဃီအံၤ အစုဖီၣ်ဝဲဒၣ် မၤထူၣ်အီၤ ထူၣ်မးမးလီၤ ဘၣ်မနုၤဃိလဲၣ် ပဖိပလံၤဖီၣ်ဝဲအါမး ဖီၣ်ဘျီန့ၣ် ဘၣ်အၢ ဘၣ်အၢဘျီန့ၣ် နဖီၣ်တဒူၣ်လီၤ အဃိန့ၣ် ယဟံၣ်တဖျၢၣ်အံၤအိၣ် 9 နံၣ်လံ အနံၣ် 10 လံန့ၣ် တဘီနီတထံၣ်ဘၣ် တယီတဘီဘၣ် ဘၣ်မနုၤဃိလဲၣ်န့ၣ် ပကတီၤက့ၤ ယမါမ့ၢ်ချုးဒီး ယမါမၤ ဝၤမ့ၢ်ချုးဒီး ယဝၤမၤဝဲန့ၣ် ဘၣ်အိၣ်ဝဲဒၣ် နမ့ၢ်မၤလိအီၤကဲအံၤမးမးဘၣ်ဒီး အဝဲန့ၣ်ကဂ့ၤလၢနဂီၢ်မး တမ့ၢ်လၢယပျဲကွၢ်သံမးလီၤ ယမၤကဲအံၤလီၤ ယမၤကဲအံၤလီၤ ယအိၣ်လၢဟံၣ်န့ၣ် ယမၤတၢ်ဝံၤန့ၣ် ယမၤကဲလီၤ တမ့ၢ်လၢယပာ် ယမၤလီၤ live မးဒီး ယပာ်လီၤတမ့ၢ်ဘၣ် ဖဲန့ၣ်ကပျးန့ၢ်သုလၢယမၤထံကဲန့ၣ်နီၤ ယမၤထံကဲန့ၣ် ကပျးန့ၢ်သုဒီပုၢ်ဝဲၢ် အဝဲအံၤန့ၣ်မ့ၢ်ဝဲဒၣ် တနံၤဂီၢ်တၢ်ဒုးလၢပတချုးလဲၤဒံးလၢအဂၤဘၣ်န့ၣ် ပဘၣ်မၤဆိတၢ်ဒုးလီၤ ကဟူးနီၤ ကဟူးဝဲဒုးကဟူးဝဲလဲၤလိာ်လၢဝံသးစူၤနီၤ ကဲ အဝဲအံၤန့ၣ် မ့ၢ်ဝဲဒၣ်ထံချီလၢ မုၢ်ကၢန့ၣ် ပျးသုလၢအဂီၤ ခဲန့ၣ် ပျးသုလၢအဝါဖျၢၣ်န့ၣ် မ့ၢ်ဝဲဒၣ် ထံချီလၢပချီနုာ်လီၤန့ၣ် ပပာ်လၢပပၢၤတဖျၢၣ်ဖဲ အဝဲထံချီဝဲ သု ပှၤနီၤ ကဲ ထံချီဝဲန့ၣ် ပချီလၢတပၢၤပူၤန့ၣ် ပလူအီၤဖဲ အဝဲန့ၣ် ထံချီလၢကစီၣ်လီၤ. နာ်က့န့ၣ် ပပၢနုာ်ဒီးလၢ filter ဖဲန့ၣ် ဘၣ်မနုၤဃိလဲၣ်န့ၣ် ပမၤလီၤတံၢ်ဒီးသီတဝီလီၤန့ၣ်. ကဲ ပျးသုလၢထံ အဝဲန့ၣ် ပဘျၢထီၣ်ထံဖဲအံၤ ထံခွးသ့ၣ်တဖၣ်အံၤန့ၣ် ကစီၣ်လီၤ. လီၤပလူလီၤကဒီးဖဲ အဝဲအံၤန့ၣ် မ့ၢ်ဝဲဒၣ်ထံလၢ ကတဲာ်ကတီၤသးအံၤလံ ဟဲလီၤဂ့ၤမးန့ၣ် filter တဖျၢၣ်အံၤ ပပၢနုာ်အိၣ်လၢတနံၣ်လံမး လၢတဒူၣ်ဒုးအဝဲမၤသးလၢနတလိၣ်ဘၣ်ဆ့ဘၣ်, နတလိၣ်ဘၣ်တလဲဘၣ်မး, ပနုာ်ဝဲလီၤဟုလီၤ, လီၤဟုလီၤ, sorry, လီၤဟုလီၤ, ပှၤနီၤ, ပျးသုလံပၢ် အဝဲအံၤန့ၣ် သုမ့ၢ်မၤလိသုသးလၢ တၢ်ကဆှဲကဆှီန့ၣ် တၢ်လၢတၢ်ကဆှဲကဆှီန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢနကဘၣ်မၤ, တမ့ၢ်ကဘၣ်ကဆှဲကဆှီတမ့ၢ် သးတဘ့ၣ်ဝါပၢမ့ၢ်ဘၣ် ဟံၣ်ပူၤနာ်က့ကဘၣ်ကဆှီဒီပုၢ်ဝဲၢ်, ဟံၣ်ပူၤနာ်က့ကဘၣ်ကဆှီ မၤလိသုသး, တၢ်တခါအံၤန့ၣ် သုမ့ၢ်တမၤလိသုသးဘၣ်တန့ၢ်ဘၣ်မး, သုကဆိကမိၣ်ဝဲလၢ တၢ်တခါအံၤဒ်ကကီကခဲဒိၣ်မးလီၤ, နကွၢ်မံၤမံၤလံနီၤ, မံၤမံၤလံ အဝဲထံချီလီၤဘ့ၣ်လီၤန့ၣ် ပကဘၣ်ပ့ၤက့ၤပ့ၤ, ကဲ မုၢ်ကလၢပတၢ်ကံးညာ်အိၣ်ဒံးန့ၣ်, ပဘၣ်မၤဝံၤမၤတဲာ်, စ့သ့ၣ်တဖၣ်အံၤန့ၣ် ပဘၣ်မၤပျီမၤစဲ ပမူပဒါဖီတၢ်ဝံၤန့ၣ်, ပ့ၤက့ၤမူမူနီၤနီၤ အရ့တဒိၣ်ဘၣ် ဖိမၤမါမၤတရ့ဒိၣ် အရ့ဒိၣ်လၢနကမၤ, တၢ်မၤမ့ၢ်လၢနမဲာ်ညါန့ၣ် ဘၣ်မၤညါ တၢ်ဒုးဂၤထွါ, မုၢ်ကလၢပထွါတၢ်ဒ်န့ၣ် တၢ်ဒုးဂၤဘၣ်ထွါမးမးလီၤ, ဘၣ်မနုၤဃိလဲၣ်န့ၣ်, ပအိၣ်လၢဟံၣ်န့ၣ် ပဖိပလံၤသ့ၣ်တဖၣ်န့ၣ် အဝဲဟးအိးထီၣ်တၢ်ဆူၣ်လီၤ ဟးအိးထီၣ်ဝဲမနုၤဒ်မနုၤဒ်, ဟးဂဲၤဝဲဒၣ် တမ့ၢ်လၢယတဲလံသုဘၣ် တၢ်တခါသုမ့ၢ်မၤဂ့ၤမး, အံၤလၢဖီခိၣ်ဖးလီၤဖဲန့ၣ်, သုဘၣ်ထူးမး, သုမ့ၢ်မၤကဲန့ၣ်မးဒီး နဟံၣ်န့ၣ်ကဝါက့ၤသိးမ့ၢ်တၢ်သုတကတီၤဒ်အံၤလဲၣ်, အဝဲန့ၣ် ပထူးမးမးလီၤဝဲ, တၢ်တဒူၣ်အံၤန့ၣ် ပှၤဖီၣ်ဝဲမုာ်မးနီၤ. ပမ့ၢ်တကတီၤဘၣ်န့ၣ် ဟံၣ်တဒူၣ်အံၤန့ၣ် ပမ့ၢ်တကတီၤဘၣ်န့ၣ် အနံၣ် 10 န့ၣ် နကွၢ်ဘူၣ်ဝဲလဲၣ်နီၤ ဘီငီၢ်ကလာ် အဃိန့ၣ် ပဟံၣ်ကစၢ်န့ၣ် အဲၣ်ပှၤရၣ်, ပသူၣ်အီၣ်တၢ်ဖျးအီၣ်တၢ်နာ်က့ ပဃိလီၤဟီၣ်ခိၣ်ကပံာ်န့ၣ်တတဲဝဲ ပဟံၣ်ပူၤဃီန့ၣ် ဟဲကွၢ်ဘျီဃီန့ၣ် စုဒ့န့ၣ်ကဲလီၤ. ပအိၣ်လၢပှၤဟံၣ်န့ၣ် ပဘၣ်ကတီၤ, ပအိၣ်လၢပကစၢ်ဟံၣ်န့ၣ် ဘၣ်ကတီၤ. အဝဲတဒိၣ်လၢတၢ်ဖံးတၢ်မၤ ပတီၢ်ထီ ပတီၢ်ဖုၣ် အ့ ယဲယမၤတၢ်လၢန့ၣ် full time လံ ယကဘၣ်ဟဲက့ၤမၤလံ, တၢ်တဲဒ်န့ၣ် ပှၤတဘၣ်တဲဘၣ်. ပလဲၤမၤတၢ်န့ၣ် 8 နၣ်ရံၣ်လီၤ. တနံၤန့ၣ် ပဘၣ်မၤတၢ်အစှၤကတၢၢ်န့ၣ် နၣ်ရံၣ် 10 ဘျဲၣ်မး. တၢ်တဒုဝဲန့ၣ် မ့ၢ်ဝဲဒၣ်ဟံၣ်တၢ်မၤလၢပကဘၣ်မၤ, တဒုထံၣ်န့ၣ်ဂ့ၤ, ဘၣ်န့ၣ်လၢ တၢ်တဒုဝဲအံၤန့ၣ် ဝါမးမးလီၤအံၤ, ဘီချုးဝဲလၢအံၤ, ဘီချုးဘၣ်အံၤ ကပျ့ၢ်ဝဲအံၤ တလံၣ်ဒံးဘၣ်, မၤမးမးလီၤ. အဝဲန့ၣ်ဝံၤလံတခါ တၢ်နမၤမးမးလီၤ တလိၣ်မၤထီဘိဘၣ်မး, နမၤမးမး, မၤမးမး, ကဲယမံၤဒ်မံၤလံ, မံၤလၢာ်လံဘျီန့ၣ် ယကအီၣ် coffee တခွးဘျီဒ် ယက တဲဘၣ်သု, လၢယတၢ်ဂီၤမူဒ်ဃိနီၤ ဃ့ဝံသးစူၤသု, အီၣ် coffee, ကဲအီၣ် coffee တခွး, ခွး, တခွး, coffee ခွးဒ်အံၤန့ၣ် နီၢ်နီၢ်န့ၣ် ပဘၣ်အီၣ် coffee ခွးလၢကျါ coffee ခါန့ၣ် နီၢ်နီၢ်ကဘၣ်မ့ၢ်ခွးဟဲတဘ့ၣ်လီၤမးနီၤ ပအီၣ် coffee ဒ်အံၤ, နာ်က့ဒီး ပကျီပအီၣ်ညီနုၢ်ခွးဒ်အီၤန့ၣ် အဝဲ ကအိၣ်ဝဲကၠိန့ၣ်လွံၢ်ဒူမး. ယဖီမ့ၤမံလံနီၤ မ့ၤန့ၣ်အ့စ့လီၤယၤ microwave သ့ၣ်တဖၣ်အပူၤန့ၣ် ပူၤန့ၣ်ကစီဒီ, တနွံဂီၢ်တနွံဂီၢ်န့ၣ် microwave တနီၤနီၤန့ၣ် ပူၤတကစီဘၣ်. Microwave န့ၣ် အါတက့ၢ်န့ၣ် ပမၤကစီမး, microwave အပူၤန့ၣ် အဝဲကဘၣ်ဝါယၤမး microwave န့ၣ် automatic ဒ်အံၤ, နမၤတၢ်သ့မံၤမံၤ, နမ့ၢ်တကတီၤဘၣ်ဒီး အဝဲတကတီၤနၤက့ဘၣ်. ကဲ, လၢ coffee နီၤ, coffee, သုဝဲသုအီၣ်လၢ လါစ့ဖီဧါ, သုအီၣ်လၢ လၢခုၣ်ဖီဧါ, သုအီၣ်လၢမနုၤလဲၣ်, အဝဲန့ၣ် collagen နၤ coffee သ့ၣ်တဖၣ်န့ၣ် အီ နာ်က့ပလီၢ်သူၣ်ပလီၢ်သးအီဒီး ပှၤတဲသုဂ့ၤတုၤလၢန့ၣ် အီတုၤလၢန့ၣ် တမ့ၢ်ဘၣ်. အဝဲနအီန့ၣ် ပှၤကညီတနီၤနီၤန့ၣ် အဝဲကသ့ၣ်တဖၣ်န့ၣ် ကစၢ်တ့ coffee တအီ coffee ဘၣ်. ကၢ်သိးပှၤတ့ပံၤ ပှၤမၤပံၤတအီပံၤဘၣ်, ပှၤတ့မီၤထူတအီမီၤထူဘၣ် အဝဲန့ၣ်မး. ပဝဲဒ်ပအီလဲၤလီၤအံၤလၢ ကၠိန့ၣ်တဝါလီၤဝဲ အလုၢ်လၢ်ကၠိန့ၣ်တဝါလီၤ, ထံခွါတဝါလီၤ. မ့ၢ်တဃိလဲၣ်, လၢဝံ coffee ခါနာ်က့န့ၣ် နဘၣ်ကျဲထံကျိတုၤလီၤ. ဒ့မုၣ်အိၣ်တဂၤ ဒ့မုၣ်သရၣ်မုၣ်တဂၤ တဲဝဲဒၣ် ကၢ်ဒၣ်န့ၣ် ပှၤတခွဲးခွးနီၣ်တဲာ်ဘၣ် တဲဝဲဒၣ်, မ့ၢ်ဝဲ, တဲဒၣ်ဘၣ်ဝဲ, နာ်က့ကၠီကၢၣ်ကၠီမၤနီၣ်တၢ်တမုာ်ဒီး, ခွဲးခွးလီၤ ယါခီယါခီ ပၣ်ဃုာ်ဒီး plastic နၢမူကဲးကဲးကဲး နၢမူဂ့ၤတဲလီၤ. အဝဲဟဲအီ coffee ဒီးယၤ ဖိသ့ၣ်လံၤသ့ၣ် နဘၣ်သးအီဒီးကိၢ်နာ်က့အိၣ်က့ၤ အဃိန့ၣ်, ယတ့ပာ်ယံၤကဲ, ယံၤကဲ, ဒီဒူၣ်, အိၣ်ခံဘူးမးန့ၣ် အိၣ်ခံဘူး, အိၣ်တကူဒီး အဝဲသ့ၣ်ဟဲတီၢ်လီၤဖှံတစဲးဖိဒီးန့ၣ်လီၤမးန့ၣ်, တ့လၢဘူး ဆၢကတီၢ်မ့ၢ်တ့ပာ်န့ၣ်ဖိ, ယဲယမၤစှၤလီၤမးန့ၣ် နာ်က့ယံၤကဲဒူၣ် ပတမၤလၢထံသံသိဘၣ်, အါတက့ၢ်န့ၣ်ထံချီမံခုၣ်လီၤ, ပမၤထံချီမံခုၣ်ခဲလၢာ်, ကဲ, အဝဲအံၤဒ်, တနံၤညါအံၤ တဂီၤညါအံၤဒ်, ဖီမ့ၤတကပၤဒ်မံလံ, ချီထံချီဖီမ့ၤဒ်ဝံၤလံ, အဃိန့ၣ်ဒီး စံးဘျုးသုကိးဒံကိးဂၤဒဲးလၢနဟဲနုာ်လီၤကွၢ်ဘၣ်ဝဲဒၣ် ယတၢ်ဂီၤမူတဂီၤညါအံၤ, သ့သ့လၢယအဲၣ်ဒိးဖီပၠးသုမ့ၤတၢ်လီၤ, ယဖီမ့ၤန့ၣ် တတံာ်တအါဘၣ်အံၤမံလံ, အီၣ်န့ၢ်လံမး, အဃိန့ၣ် ကတီၢ်, သုမ့ၢ်ဖီမ့ၤကအံၤန့ၣ် အဝဲဂ့ၤလၢသုဂီၢ်မး, ပှၤဖီမ့ၤ, ဒီးယဲယအိၣ်လၢဟံၣ်န့ၣ် ယကးဆ့ကၤ ယကူထဲကူ ယကးဆ့ကၤယၤလီၤ အိၣ်လၢဟံၣ်န့ၣ် ယတမၤဆ့ကၤလၢအဂၤဘၣ်မး, ဆ့ကၤမ့ၢ်အိၣ်တဘ့ၣ်န့ၣ် အိၣ်တဘ့ၣ်လီၤ, တဘ့ၣ်လီၤန့ၣ်ဒီး ခီပညီလၢဒၢးပူၤတဘ့ၣ်ကး, မ့ၢ်လဲၤမၤတၢ်ဒီးဘ့ၣ်လီၤကဆ့ကၤကး လၢဒၢးပူၤန့ၣ်ကးတဘ့ၣ် တနၢဘၣ်မး, တၢ်ဆ့ကၤန့ၣ်မ့ၢ်စံးဘၣ်မ့ၢ်လၢအနၢ, နၢကပၢၤ နၢကဝါ နၢသဝံ နၢမ့ၢ်ဟ့ၣ်မး ပဆ့ကၤတမ့ၢ်နၢယၤန့ၣ်ဒီး အဃိန့ၣ်ဒီး တမ့ၢ်လၢလဲၤမၤလၢတၢ်ကိၢ်ကျါကပၢၤလီၤ ဟံးဟံးဟံးတမ့ၢ်ဘၣ်မး, အဃိန့ၣ်ဒီး ဆ့ကၤန့ၣ်ပကး အါတက့ၢ်န့ၣ် ယကးဆ့ကၤယၤန့ၣ် ဖျီၣ်သးညီ, ဆ့ကၤတဘ့ၣ် ဆ့ကၤန့ၣ် ယလီၤကွၢ်ယၤ ယကွၢ်က့ၤယၤလီၤ ယိယိဖိဆ့ဖးကွၢ်ယၤမး, ဆ့ဖးကွၢ်ဝဲ, လၢယဂီၢ်ဒီး အဝဲန့ၣ်ဒီး မ့ၢ်ဆ့ကၤသ့ၣ်တဖၣ်အံၤလၢယလုၢ်ယပှ့ၤလီၤ, ပာ်လုၢ်ပာ်ပှ့ၤအီၤလီၤ, ပကဲပှၤကညီန့ၣ် ပဘၣ်ပာ်လုၢ်ပာ်ပှ့ၤလီၤ, လၢ လၢညါက့ၤသရၣ်အိၣ်တဂၤ အဝဲန့ၣ် ဟးလၢကျဲမုၢ်ခိၣ်နာ်က့ကူထဲကူလီၤ, ကးဆ့ကၤကညီလီၤ အဝဲန့ၣ် နဘၣ်သ့ၣ်ညါဝဲန့ၣ် ငပှ့ၤစ့ၢ်စ့ၢ်လီၤဝဲန့ၣ် မဟါကပကၣ်ဝဲဒၣ် လၢတၢ်ကျၢၤဃံ, ပကၣ်ဝဲဒၣ်ဆီညၣ်, ပကၣ်ဝဲဒၣ် sausage သ့ၣ်တဖၣ်, ပကၣ်ဝဲဒၣ်ညၣ်, ညၣ်ဖိ, ပမၤလၢ Ogdon barbecue နီၤ. အဝဲဝံၤလံနီၤ ဖိသ့ၣ်လံနီၤ စဲလံ, တနံၤတၢ်အိၣ်မူ, အဝဲအံၤန့ၣ် ပဘၣ်ဂံၢ်ထီၣ်က့ၤ, ဂံၢ်ထီၣ်က့ၤပမုၢ်နံၤတခါဃီအံၤ, ပမုၢ်နံၤမုၢ်သီဒီးပဘၣ်ဂံၢ်ထီၣ်လီၤ, ပမ့ၢ်တဂံၢ်ထီၣ်ဘၣ်ဒီးတညီဘၣ်နီၤ. အါတက့ၢ်န့ၣ် ပဆၢဂ့ၤဆၢဝါလီၤပသးလီၤ, လၢပကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့, ပဂံၢ်ပဘါမ့ၢ်တအိၣ်ဘၣ်န့ၣ် ပအိၣ်ဆူၣ်အိၣ်ချ့တသ့ဘၣ်. အဃိန့ၣ် ပဂံၢ်ပဘါန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢ ပတၢ်အိၣ်မူအဂီၢ်န့ၣ်လီၤ. ကဲ, ပခဲကဆ့ၣ်နီၤဖဲတကၠိၢ်ဖိဒီးနီၤ, အဝဲအံၤန့ၣ် တၢ်အိၣ်သးလၢပအိၣ်ပာ် ဂ့ၤဧါတဂ့ၤဧါဒီး အဝဲန့ၣ်ဒီး Oh, no air, no air. Hi, boss. ယ no air လီၤမၢ်ပံၤဒီး ဒ်လဲၣ်သုဒုး ယသ့ၣ်နီၣ်ဘၣ်သုက့ၤ, ပှၤ Finland မ့ၢ်မတၤဒုးလဲၤဒုးန့ၣ် ယဖိယလံၤဒုးန့ၣ် တၢ်လီၤမၢ်လဲၤကၠီ, ယ Facebook လၢဝဲဖျၢၣ်လီၤမၢ်န့ၣ် လီၤမၢ်ကၠီ, သးသံဘၣ်က့ၤသုက့ၤနီၤ, ယတံၤသကိးလီၢ်လံၤ ယဖိလံၤလီၢ်ကၠီ no air ဂၤဟဲကပၢၢ်ထီၣ်ခဲမး ပှၤလဲၤဖျီ ပှၤဒွဲၣ်ပှၤသုးဖိ, ပှၤပ့ၣ်ပှၤကနါ ပှၤဒွဲၣ်တသီၣ်တသဲဘၣ်နီၤ, သၣ်မံယီၤတချုးပိာ်ယုၢ်ဒီး ပာ်ဖျါစုမ့ၢ်ဘၣ် ယဖိဒိၣ်ဒွဲၣ်ဒ်သိးပှၤလီၤ. ပမၤမ့ၢ်ကဲထီၣ်မး ပပျးဘၣ်ညီ, ပမၤမ့ၢ်တကဲထီၣ် ပပျးဘၣ်ညီ နကဲတၢ်မဲာ်ဆှးမးညါ. Okay နဒ့တၢ်သ့ဒီး နဒ့တၢ်သ့န့ၣ် နဘၣ်ဒ့ဝဲပျးဝဲန့ၣ် ပဒ့တၢ်သ့ လိၣ်မဲာ်ဆှးဝဲလဲၣ်မ့ၢ်ဧါ. ပှၤဒ့ကံထါခိးဝဲန့ၣ် ဘၣ်ပတ့ဘၣ်ယုၢ်ဒီး အဃိန့ၣ် လိၣ်နမဲာ်ဆှးဘၣ်. ပှၤလၢဒ့တၢ်သ့သ့ၣ်တဖၣ်န့ၣ် အတလိၣ်ဘၣ်ကၠီၤလံာ်ဘၣ်, ပှၤဟ့ၣ်အီၤလံာ်ကွၢ်လီၤဘၣ်ကီ အီၤ တၢ်တခါအံၤခိးမနုၤလဲၣ်, အီၤ တၢ်တခါအံၤခံမနုၤလဲၣ်, တၢ်တခါအံၤအထဲမ့ၢ်ဒ်လဲၣ်, အချ့အဃၢထဲလဲၣ်န့ၣ် နကွၢ်လီၤဘျီဃီန့ၣ် နဖးလီၤသၢဘျီန့ၣ် နသ့ၣ်ညါတဘျီဃီလီၤ. တၢ်တခါအံၤ one sharp, တၢ်တခါအံၤ one flat, တၢ်တခါအံၤ two sharp, တၢ်တခါအံၤ two flat, တၢ်တခါအံၤ three sharp, တၢ်တခါအံၤ three flat, တၢ်တခါအံၤခိးမနုၤဒ်မနုၤဒ်န့ၣ် အိၣ်လၢခိၣ်နူာ် နကဘၣ် ခီပညီ နကဘၣ်သ့ၣ်ညါ. ကၢ်သိးပှၤမၤဝဲ sign language ဒ်န့ၣ် ပျးစုပျးခီၣ် အဲၣ်နၤ မ့ၢ်အဲၣ်နၤမ့ၢ်ကဲကအံၤ မ့ၢ်သ့ၣ်ဖးအီၤန့ၣ် ခံခီပြးတခီန့ၣ်. အဃိန့ၣ် တနံၤညါအံၤ Sunday နီၤ no air, no air ယဖိဒိၣ်ဒုးယကနၣ်ပှၤသုးဖိ သီၣ်သဲဘၣ်တကၠိဝါယသး ညၣ်အုၣ်ဝါဒုးန့ၣ်ဘၣ်. ညၣ်အုၣ်ဝါတဂၤန့ၣ် က့ၤလီၤလၢနက့ၤကဲသုးခိၣ်ဝါ မ့ၢ်က့ၤကဲမနုၤဒုးခိၣ်လဲၣ် ပှၤတဲအီၣ်ဃုာ်ဒီးတၢ်ဟဲ က့ၤအီၣ်ဃုာ်ဒီးတၢ်ယါန့ၣ်လၢ လဲၤအီၣ်ဃုာ် လဲၤအီၣ်ဃုာ်လၢပှၤကညီခိၣ်နၢ်တၢ် လဲၤအီၣ်ဃုာ်လၢတရူးတၢ်ဒုး ထွံၣ်သံန့ၣ်. ကဲ ဖဲယဆၢကတီၢ်ခါန့ၣ် ယတဲဒၣ်သုမုာ် ယတဲဒၣ်ကသုမုာ် တနံၤညါယတဲမုာ်ဃီန့ၣ် ယက follow က့ၤမဲာ်ကန့ၣ် ဖိသ့ၣ်လံၤသ့ၣ် လၢပှဲၤတပှဲၤတခါတခါယလၢနဖီသ့ အဝဲန့ၣ် လၢသုမိၢ်သုပၢ်အဂီၢ် သုကစၢ်အဂီၢ် ဒီးယအဲၣ်ဒိးတဲလၢပှၤသူၣ်က့သးပှၢ်သ့ၣ်တဖၣ်လၢကၠီၣ်တဲၣ်ကီၢ်လၢမနုၤကီၢ်န့ၣ် အီၣ်န့ၢ်လၤဖးထံကံကံ အီၣ်န့ၢ်လၤဖးထံဒီး အီၣ်န့ၢ် barber သ့ၣ်တဖၣ်န့ၣ် barber န့ၣ် အဝဲမၤဂ့ၤထီၣ်နကဖု မၤဂ့ၤထီၣ်က့ၤနသွံၣ်နထံ ဟ့ၣ်ထီၣ်ဝဲဒၣ်န စဲဖိသ့ၣ်တဖၣ်န့ၣ် အဂံၢ်အဘါ ဘျီန့ၣ် အီၣ်န့ၢ် vitamin C, vitamin D တၢ်သ့ၣ်တဖၣ်န့ၣ် မၤဂ့ၤထီၣ်ဃ့ မၤဂ့ၤထီၣ်ကွဲ အဝဲတဒုန့ၣ် နကဘၣ်သ့ၣ်ညါ နကဘၣ်သ့ၣ်ညါ နကဲထီၣ်ပှၤတဂၤလံဘျီန့ၣ် နအိၣ်လၢဟီၣ်ခိၣ်တဘ့ၣ် နဘၣ်ကွၢ်ဆၢၣ်မဲာ်ဝဲဒၣ် နကဘၣ်သဂၢၢ်ဝဲဒၣ်ဒီးဟီၣ်ခိၣ်တဘ့ၣ်အမျိုးမျိုးလီၤ. နာ်က့န့ၣ် နဘၣ်အိၣ်ကတီၤနသးလၢကသံၣ်ကသီ ကသံၣ်ကသီကဘၣ်အိၣ်နီၤ. ကဲဂ့ၤလံ အဝဲအံၤန့ၣ် ယကပာ်လီၤတၢ်ကစီၣ်ဖဲတဘ့ၣ်နီၤ ဖဲယခိးသ့ၣ်ခါန့ၣ် ဖဲပတဲသကိးတၢ်အခါန့ၣ် ပမၤတၢ်သ့ဒီဒူၣ် မၤတၢ်သ့ဒီဒူၣ် ပမၤတၢ်သ့န့ၣ် ဆၢကတီၢ်အိၣ်မး တနံၤညါအံၤ လါမ့ၤပှဲၤသီလံလဲၣ် လါမ့ၤ 3 သီလံမး တနံၤညါချ့လံ တနံၤတနံၤ လါမ့ၤ 3 သီ ပခိၣ်ပနၢ်သ့ၣ်တဖၣ်ဒီး ကဝံၣ်က့ၤဝဲဆူ တၢ်အိၣ်မူစမူ ပခိၣ်မ့ၢ်တဝံၣ်က့ၤဆူ အဝဲန့ၣ်ကီၢ်သူလ့ၤဘၣ်ဒီးတညီဘၣ် ဆၢကတီၢ်ခဲအံၤန့ၣ် ပခိၣ်ကဘၣ်ဝံၣ်က့ၤဆူကီၢ်သူလ့ၤလီၤ. ယပှၤ ယဖိလံၤတဲနၤ တံၤသကိးဒီဒူၣ်, ဖိလံၤကၢ်သိးအံၤ no air ဒူၣ်အံၤန့ၣ် ပှၤကညီသူၣ်န့ၣ် ပှၤဘျံးတဝဲၢ် ပှၤထါမ့ၢ်ဟ့ၣ်လၢဘျံးတဝဲၢ်ဒူၣ်န့ၣ် ကးဘၣ် တဲဝဲဒၣ် ကၠီမုၢ်တီတဲဒၣ် နမ့ၢ်ဟဲလၢ ကစၢၢ်ဒိၣ်န့ၣ် ဟဲပိာ်သးခံနီၤ သးလဲၤမၤယီၤသုဝါမဲာ်ဝဲဒၣ်, ဝါမဲာ်ဒ်အီၣ်ဘဲ ဆၢကတီၢ်လံ. ယမ့ၢ်ကွၢ်ထီၣ်လၢအပူၤန့ၣ် ယဘၣ်ဖျိးလီၤမဲာ်ကးမး, မ့ၢ်ကွၢ်ထီၣ်လၢယံၤလၢသုအိၣ်ပာ်ဒီး ယဘၣ်ထီထီၣ်မဲာ်ကးမး, အယံၤထီၣ်စဲးဝံၤလီၤထံၣ်တသ့လၢၤဘၣ်. အဃိန့ၣ် ယလံာ်ခါယမ့ၢ်ဒိန့ၣ် ယဖိတဖျၢၣ်ယမ့ၢ်ဒိန့ၣ် ယကဘၣ် အဝဲန့ၣ် ယကဘၣ် အဝဲန့ၣ်မၤမူနီၣ်မး, မ့ၢ်မၤမူနီၣ်ဘၣ် ယမ့ၢ် space အီၤဘျီန့ၣ် အဝဲလံာ်မဲာ်ဖျၢၣ်လၢယဒိအီၤန့ၣ် အဝဲအလီၤတဲာ်ကဲဝဲ တၢ်အိၣ်သးလၢကတီၢ်နၣ်ရံၣ်ခဲအံၤအဒိ တၢ်အိၣ်သးလၢကတီၢ် ယမ့ၢ်တဒိ ယမ့ၢ်တက့ၤခုန့ၣ် အဝဲဖျါထီၣ်က့ၤနါစိၤလီၤန့ၣ် အဃိန့ၣ် ပဘၣ်ဆဲး တဘျီခီန့ၣ်မး ကမၣ်အိၣ်ဒံးလီၤ. အဃိန့ၣ် ဝံသးစူၤလီၤ သုမ့ၢ်ထံၣ်ယၤန့ၣ် သုဘၣ်သ့ၣ်ညါလၢယတၢ်ဂ့ၢ်စံးဘၣ်ကၢ်လၢ ယတက့ၤဆဲးဘၣ်. အဃိန့ၣ် ပကွဲးကလီၤဝါန့ၣ် ပကဲပှၤကညီန့ၣ် ပကွဲးကလီၤဝါတဘျီတခီၣ်န့ၣ် ကမၣ်အိၣ်ဝဲဒၣ်တမ့ၢ်ကလီၤဝါဖိဒီးမ့ၢ်ဧါ, ကလီၤဝါနာ်က့တနီၤနီၤဒၣ်လဲာ်န့ၣ် အဝဲသ့ၣ်တဖၣ်ကဲကလီၤဝါဖိန့ၣ် ကွဲးကလီၤတဘၣ်ဘၣ်ဒီဒူၣ်, နသးမၤယါလီၤဝဲန့ၣ် လွဲလံကွၢ်န့ၣ် လွဲလံ. အဃိန့ၣ် ကဲ ယအဲၣ်ဒိးတဲဘၣ်မုၢ်ကနီၤပက့ၤန့ၣ် ယအီ coffee အီ ဒီးယသကိး သရၣ်မုၣ်ဂၤအံၤ နလီၤမၢ်သုဝဲသုလီၤမၢ်ယၤလံ ယဒုးဘၣ်လဲၣ် မုၢ်တကိးဒူၣ်အံၤနီၤ, သရၣ်မုၣ်ဒူၣ် ပသ့ၣ်ညါဘၣ်အီၤ မုၢ်ရၣ် သုလီၤမၢ်နီၢ်နီၢ် သုကဘၣ်ဟဲက့ၤအဲၣ်ကဒါက့ၤယၤမး ယတအဲၣ်သု ယဃုတဘၣ်ဘၣ်မး, တၢ်ပှၤမံၤအီၤလီၤဂာ်လိာ်သးအါ ဒီးသုမ့ၢ်ဆ့သုတၢ်ဂီၤ provide န့ၣ် တၢ်ကီတၢ်ခဲဘၣ်ယၤ လၢယကဘၣ် အဝဲန့ၣ် ခီပညီ ယကဘၣ် confirm ကဒါက့ၤန့ၣ် မ့ၢ်ဧါတမ့ၢ်ယၤန့ၣ်မး, မ့မ့ၢ်လၢသကိးဒီးထံၣ်အီၤအါတက့ၢ် ယလဲၤအဲၣ်ကဒါက့ၤ, ယအီ coffee န့ၣ် ယအီလီၤ 3 in 1 လီၤ သရၣ်မုၣ်လံ, အဝဲ Vienna coffee ခါလီၤ, အဝဲယဟဲအိၣ်နံၣ်ပှဲၤပှဲၤန့ၣ် ယအီတခါလီၤ, လၢဘဲကျိာ်နာ်က့ အီတခါလီၤ 3 in 1 ဝဲစဲးဝဲတဘိတဘိတခါလီၤ, အဝဲ coffee တခါအံၤန့ၣ် ယအီန့ၣ် အဝဲယတူၢ်ဘၣ်နီၤ coffee အဝဲအအါ ဒီးအံသၣ်ဆၢကၢ်, တၢ်လၢခဲလၢာ်ခဲဆ့ဒ်အံသၣ်ဆၢကဘၣ်အိၣ်မး, နာ်က့သုတဘၣ်မ့ၢ်ထံဆၢဖိတဂ့ၤဧါ, coffee တနီၤန့ၣ် coffee တနီၤန့ၣ် နအီဘျီန့ၣ် အဝဲမၤထံဆၢဖိနအီဘျီန့ၣ် နသ့ၣ်ညါလီၤ, တုၤလၢနအီထံဘျီနကိာ်ပူၤဆၢန့ၣ် အဝဲန့ၣ် ထံဆၢဖိ တၢ်တခါနအီမ့ၢ်အါန့ၣ် ကဲထီၣ်ဝဲဒ်သိး diabetes သ့ၣ်တဖၣ် ဒ်သိးပှၤသွံၣ်ဆၢထံဆၢသ့ၣ်တဖၣ်န့ၣ် တန့ၢ်ဘၣ်မးနီၤ. ဒီးယတဲတခါန့ၣ် တမ့ၢ်လၢယအိၣ်ဒီး diabetes တမ့ၢ်ဘၣ်, ပဘၣ်ကတီၤပတၢ်ဆူၣ်အိၣ်ချ့, ဒီးတၢ်အီၣ်လၢပတအီၣ်ညီနုၢ်ဘၣ်န့ၣ် ပှၤမ့ၢ်ဒုးအီၣ်ပှၤနာ်က့န့ၣ် ပဘၣ်အီၣ်ပလီၢ်သး, တအီၣ်ဘၣ်နီၢ်ခဲနီၢ်ခီဘၣ် အီၣ်လၢကဒၢ အဝဲန့ၣ်ကဲထီၣ် ပြဿနာ သ့, ဒ်သိးတၢ်ဖိဃၢ်ဖိသ့ၣ်တဖၣ်တဲကံဧါ မ့ၣ်ပိၢ်အူဧါ တၢ်ဒ်န့ၣ်ဧါ, အိၣ်လၢ န့ၣ်ပှၤဆါဝဲန့ၣ် ပှၤလၢအီၣ်တဖိးဘၣ်သ့ၣ်တဖၣ်န့ၣ် ကဲဝဲဒ်သိးအဝဲန့ၣ် ကလီၤဝါတဲလၢ allergic ခီပညီ ဖူမးနီၤ ပှၤဖူန့ၣ် ကဲဝဲဒၣ်ဘ့ၣ်ကဖိလိထီၣ် တၢ်သ့ၣ်တဖၣ်ကိးလၢဖူ, မ့မ့ၢ်ပှၤကလီၤဝါကိးဝဲလၢ allergic န့ၣ် ပဘၣ် allergic သ့ၣ်တဖၣ်, အဃိန့ၣ်န့ၣ် နဘၣ်သ့ၣ်ညါအီၤတၢ်ခါအံၤဒီး ယအီၣ်တတဲာ်ဘၣ် အီၣ်တဂ့ၤ, တၢ်သီယအီၣ်နအီၣ်မ့ၢ်တဲာ်ဒီးအီၣ် ယဲဒၣ် coffee ဒီး ယဲဒီး ယပှ့ၤလၢတူၢ်နုၢ်ဒီး ယပှ့ၤအီၤဒိမ့ၢ်ကဲဘျုးလၢယဂီၢ်ဒီး ယပှ့ၤအီၤကဲမး တဘိ 45 န့ၣ်, ယမ့ၢ်ပှ့ၤအီၤတဘိ 45 န့ၣ် ယအီၣ်လၢခါအံၤန့ၣ် ယပှ့ၤန့ၢ်အဘိ 10 ညါမး အဘိ 10 ယအီၣ်န့ၢ် 6 လါ 7 လါညါမး ဒ်န့ၣ်မး, အဃိန့ၣ်န့ၣ် ပဘၣ်ဆၢတၢ်ခဲလၢာ်လီၤ. တၢ်လၢပအီၣ်ညီနုၢ်တခါန့ၣ် ပအီၣ်ညီနုၢ်အီၤ, နာ်က့အဝဲသ့ၣ်တဖၣ်န့ၣ် မၤဂ့ၤထီၣ်ဝဲတပှၤလီၤန့ၣ် မၤဂ့ၤထီၣ်ဝဲဒၣ်အဘိလၢညါကဲန့ၣ် အိၣ်လၢအကြးမး တဘိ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 ဟဲလီၤစဲးညါန့ၣ် ခဲခဲန့ၣ် အဝဲသ့ၣ်အိၣ်လၢတဘိဝဲနံၤထီၣ်ဒီး အဝဲသ့ၣ်တဖၣ်န့ၣ် အိၣ်ခဲလၢာ်အ fat န့ၣ် အိၣ်ဝဲဒၣ် 400 နၤ, အဝဲန့ၣ်ခီပညီ calorie တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီး calorie သ့ၣ်တဖၣ်န့ၣ်လီၤ. အဝဲန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်အိၣ်ဒီး calorie နီၤ, sugar သ့ၣ်တဖၣ်အိၣ်ထဲလဲၣ်နီၤ, fiber သ့ၣ်တဖၣ်အိၣ်ထဲလဲၣ်န့ၣ်, အဝဲန့ၣ် vitamin C, vitamin A ဘျီန့ၣ်ဒီး iron ခီပညီ iron တၢ်လၢတၢ်အီၣ်န့ၣ် သုမ့ၢ်လဲၤပှ့ၤတၢ်န့ၣ် ကွၢ်လၢအ label, အ label ဒ် အ label အိၣ်မး အ label တၢ်ပနီၣ်သ့ၣ်တဖၣ်အိၣ်ဒ် တၢ်အီၣ်န့ၣ် အဘီၣ်အဂ့ၢ်နီၤ, တၢ်ဘီၣ်အဆံးလဲၣ်နီၤ, fat နီၤ, how many percent fat သ့ၣ်တဖၣ်မ့ၢ်ဂ့ၤ, ဒီးအဝဲကဟ့ၣ်နီၤကသိးလၢ အဝဲန့ၣ် တၢ်ဂံၢ်တၢ်ဘါသ့ၣ်တဖၣ်ထဲလဲၣ်, အ fiber တၢ်သူၣ်တၢ်သၣ်ပာ်ထဲလဲၣ် န့ၣ်မး. အဃိန့ၣ်န့ၣ် နဘၣ်ကွၢ် တၢ်အီၣ်လၢကဲဝဲ iron သွံၣ်နီၤ, iron န့ၣ်သွံၣ်, အဝဲန့ၣ် iron ဖဲဖဲန့ၣ် အိၣ်ဝဲဒၣ် 2%, တဘိန့ၣ် အိၣ်ဝဲဒၣ် 2% တခါအံၤ iron နီၤ, iron ကဲဝဲဒၣ်သွံၣ်နီၤ, နအီၣ်န့ၣ်ကဲထီၣ်သွံၣ်န့ၣ် 200, နအီၣ်တဘိမ့ၢ်ကဲထီၣ် 200, တနွံနမ့ၢ်အီၣ်လၢ ယဲၢ်ဘိၣ်န့ၣ် ဘၣ်ဒံးကဲထီၣ်မျးကယၤ 10 ဘးလံ. ပှၤကညီန့ၣ် ကဘၣ်လဲၤကယီယီယနီၤ, တဘၣ်မ့ၢ်လၢ ယလီၢ်ကီသွံၣ်ပှဲၤပှဲၤတမ့ၢ်ဘၣ်, နသွံၣ်ပှဲၤတလၢနာ်က့တညီဘၣ်, နသွံၣ်ယီၤတလၢနာ်က့တညီဘၣ်မး. ဒ်သိးပပှၤန့ၣ် ပအိၣ်မူတုၤလၢခဲအံၤန့ၣ် တၢ်ဆါဟံၣ်မနုၤန့ၣ် ပတလဲၤအီၤနီတဘျီဘၣ်, တအဲၣ်ဒိးလဲၤက့ၤဘၣ်တၢ်ဆါဟံၣ်, ဒီး တၢ်ဆူးတၢ်ဆါဒ်သိးမဲာ်ခံသူန့ၣ်, မဲာ်ခံသူန့ၣ် ယဟ့ၣ်သုညီညီဖိလီၤ ဒီပုၢ်ဝဲၢ်, လၢညါက ဒ်သိးယသရၣ်မုၣ်ဒီးပှၤန့ၣ် လၢညါက ပမ့ၢ်ဆၢထၢၣ်မ့ၢ်ချ့န့ၣ်, ပဆ့ၣ်နီၤပကဆၢထၢၣ်မ့ၢ်ချ့န့ၣ် မဲာ်ခံသူယါန့ၣ် တကလုာ်န့ၣ်တဂ့ၤဘၣ်မး, ပဆ့ၣ်နီၤတဘျီဃီ ဆ့ၣ်နီၤဆၢထၢၣ်ဖုးမဲာ်ခံသူန့ၣ် အဝဲန့ၣ် လၢနဂီၢ်န့ၣ် တၢ်ဘၣ်ယိၣ်အိၣ် အဝဲန့ၣ်ဘၣ်ပလီၢ်သးမ့ၢ်အိၣ်ဒ်န့ၣ် ဒ်သိးဝဲန့ၣ် ပအိၣ်ကန့ၣ်တဘျီတဘျီ, အဃိန့ၣ်ဒီး ပဘၣ်ကတီၤ, ပဘၣ်ကတီၤပသး ဘၣ်န့ၣ်ဒီး ပအီကသံၣ်, ကသံၣ်လၢကဖဲကလီၤဝါတဟ့ၣ်နၤဘၣ်, ကလီၤဝါတဒါလၢလူၤပၠးဒီး, လူၤပၠးဒီးနာ်က့အိၣ်ဒီး ပနီၣ်ကျဲအိၣ်, ဘံၣ်လီၤ ပလူၤပၠးဒီးကျဲလီၤ ဟါဟါနအီလီၤ, 15 မံးနံးတအိၣ်ဘၣ်, မၤတၢ်ဟးဟးလီၤ. နမဲာ်ခံသူ နလဲၤလၢတၢ်ဆါဟံၣ် နလဲၤခိးတၢ် 6 နၣ်ရံၣ် နကသံၣ်ကၠိၣ်ဘၣ်နသး ဘျီခီန့ၣ်, နလဲၤလၢတၢ်ဂ့ၢ်ဂီၤအူလံဒီး နလဲၤတုၤဘျီဃီလၢပှၤတကွၢ်နၤဘျီဃီဘၣ်အိၣ်မး, လၢယဟဲတုၤသီသီဒ်န့ၣ် အိၣ်ကဲထီၣ်သး လဲၤခိးတၢ်ဆါဟံၣ်ဖဲန့ၣ် တံာ်တာ်လၢအနၣ်ရံၣ်လၢအဆံဘျီဒီး နမ့ၢ်သံဘျီန့ၣ် တမ့ၢ်ပှၤဟဲကွၢ်ဃုာ်နၤဘၣ်ဒ်, မ့မ့ၢ်လၢဘၣ်ဒိစဲးတမံၤ, မ့မ့ၢ်လၢပှၤဖိသၣ်ဒီး ဦးစားပေးဝဲဂ့ၤမး, အဃိန့ၣ်န့ၣ် ကဲ, လၢခံကတၢၢ်ဟီန့ၣ်ဒီး ပှဲၤပှဲၤနၣ်ရံၣ်လဲၣ် တဟါယမၤတန့ၢ်န့ၣ် ပှၤတဲအၢ ယအဲၣ်ဒိးမၤပှဲၤနၣ်ရံၣ် ခီန့ၣ် ယအဲၣ်ဒိးတဲန့ၣ် ခီပညီပှၤမ့ၢ်တဲသုအီၣ်တၢ်ဝဲအံၤ အီၣ်တၢ်ဝဲအံၤန့ၣ် တၢ်ခဲလၢာ်ခဲဆ့ နကစၢ်သ့ၣ်ညါလီၤ ထံန့ၣ် အီထံလၢကစီၤ သုမ့ၢ်တနာ်သုချီဝဲသုထံန့ၣ် သုတမၤလၢ filter ဘၣ်န့ၣ်, filter မ့ၢ်တအိၣ်ဘၣ်န့ၣ် ထံတခါအံၤန့ၣ် အဝဲန့ၣ် နချီထံချီန့ၣ် လၢထူကဘၣ်အိၣ်လီၤ. နမ့ၢ်သ့ၣ်ညါလၢနထံဒၢလၢနချီတဖျၢၣ်န့ၣ် လၢထူမ့ၢ်အိၣ်န့ၣ် ယကပျးသုဖဲ လၢထူမ့ၢ်အိၣ်န့ၣ် အဝဲန့ၣ်န့ၣ် ဒီပုၢ်ဝဲၢ်သ့ၣ်ဧၢ မၤတဂ့ၤ လၢထူမ့ၢ်အိၣ်န့ၣ် သုဘၣ်မၤ filter နီၤ. ယဆိကမိၣ်သးလၢဖုဝါခိၣ်တၢ်လီၢ်ဖဲအံၤ ပီၣ်လဲၣ်ပူၤဒ်န့ၣ်က့န့ၣ် ထံကစီၣ်အိၣ်ဘျီလီၤမ့ၢ်ဧါ, ဝဲအံၤန့ၣ် ထံဝဲကစီၣ်ဒီးဘျီဝဲ နချီဝဲန့ၣ် လၢထူတအိၣ်ဘၣ်နီၤ. မ့ၢ်အိၣ်န့ၣ် ကအိၣ်လၢခိၣ်သၣ်ခံဖဲတစဲးတမှဲး လၢအဝဲကဲပူၤန့ၣ် တၢ်ဒူၣ်ဒူၣ်ကအိၣ်ဝဲတစဲးတမှဲးန့ၣ် မ့မ့ၢ်လၢအပူၤန့ၣ် တအိၣ်ဘၣ်. အဝဲလၢထူတအိၣ်ဘၣ်နီၤ. လၢညါက့ၤတပှၢ် လၢထူန့ၣ် ဝါဖးကလး တနွံတဘျီန့ၣ် ယဘၣ်ချီဝံၤတဂၤ တညီဘၣ် ယတနွံတဘျီယဘၣ်ချီဝံၤ လၢထူအိၣ်ကချုးအံၤ ဟဲတုၤလီၤလၢန့ၣ် အိၣ်ဖဲန့ၣ် ဟဲနုာ်လီၤလၢဖဲအံၤ နုာ်လီၤဖဲပက့ၤနုာ်လီၤလၢဖဲထံၣ်အီၤလၢတဲနၤ တၢ်မၤဝံၤ တၢ်မၤဝံၤဘျီဒီး ပနုာ်လၢထံ အဝဲထံ အဝဲထံချီမံခုၣ် ထံလၢမၤသးအီလၢပှၤ လံၤဂဲသ့ၣ်တၢ်လၢန့ၣ် ထံချီမံခုၣ်န့ၣ်လၢန့ၣ် လၢနာ်က့လၢ အဝဲထံချီမံခုၣ်န့ၣ် ပှဲၤပှဲၤလီၤဝဲ အဝဲထံချီမံခုၣ် အဝဲန့ၣ်လီၤ ဘၣ်အီထံလၢကစီၣ် လၢယဖိဆံၣ်ဒီးခဲအံၤ သုဟဲအီၣ်သု သုမ့ၢ်ဟဲခဲဒ်သုကန့ၢ်ဘၣ်တဂၤတကပၤ တဂၤန့ၣ်တကပၤလီၤမး တကပၤဂီၢ်မးဟဲအံၤ ဘၣ်သးအီၣ်ဒုးဟဲအံၤ စပွဲခိၣ်ဒုးသုတယာ်ဘၣ်လီၤ ကဲ အဝဲန့ၣ်လီၤ ပတၢ်အိၣ်မူ တၢ်အိၣ်မူဝဲ ပတၢ်အိၣ်မူလၢထံချၢကီၢ်ချၢန့ၣ် လၢထံလီၢ်ကီၢ်ပူၤန့ၣ် လီၤဆီမးလီၤ. အလီၤဆီဝဲစဲးဖိလၢနလ့လိၣ်လ့ထီဖဲ မီတလိၣ်မီတကါဒီးလၢန့ၣ် ကစၢၢ်ခိၣ်ဒီးလီၤဆီမးလီၤ. ပှၤလဲၤတၢ်ဖိဒ်သိးသိးလီၤ နာ်က့လဲၤလၢခီၣ်ဒ့ ဒီး မ့မ့ၢ်လၢ အဝဲန့ၣ် ပှၤလဲၤလ့ၣ်တပၤန့ၣ် လၢကါတပၤဒီး လၢအါထီၣ်ဝဲန့ၣ် မီတကါသိမနုၤဒ်သိဒိၣ် နဟးပာ်ကါတဘျီတခီၣ်န့ၣ်နၤ မ့ၢ်ဘၣ်လၢပှၤလီၢ်န့ၣ် ပှၤဟ့ၣ်လီၤနၤဒ်ထံကဲ တၢ်တမ့ၢ်တၢ်နီၤခါ ဟီၣ်ခိၣ်တဘ့ၣ်အချၢ နအိၣ်လၢနကစၢ်ဟံၣ်နာ်က့ နမၤတၢ်မ့ၢ်တဘၣ်ဟီန့ၣ် ပှၤဟ့ၣ်နၤထံကဲသ့, နအိၣ်လၢကျဲမုၢ်ခိၣ်န့ၣ် လဲၤပာ်ကါမ့ၢ်တဘၣ် ပှၤဟ့ၣ်နၤထံကဲသ့. အဃိန့ၣ် တၢ်ဒုးအဝဲအိၣ်ဒီး အဝဲန့ၣ် expire date မးနီၤ, expire date လၢ 2027 ညါ, လၢ October 2027 တအိၣ်ဘၣ်. အဃိန့ၣ် နမ့ၢ်ပှ့ၤဝဲဒၣ်န့ၣ် ကွၢ် date, တၢ်လၢ date တအိၣ်ဘၣ်ကသံၣ်န့ၣ် အိၣ်ဝဲဒၣ်လူၤပၠးဒီးတခါလီၤ. လူၤပၠးဒီးထူစ့ဝါဒူၣ်န့ၣ် အ date တအိၣ်ဘၣ်န့ၣ် နစံၣ်သးသ့မနုၤသ့. နာ်က့န့ၣ် အတူၢ်အိၣ်ရၤမး လၢထံချၢကီၢ်ချၢန့ၣ် ပှၤဆှၢဝဲဒၣ်ထူစ့ဝါအတူၢ်န့ၣ် အိၣ်ဝဲဒၣ် ပဆိကမိၣ်သး 80 မျးကယၤညါ. ပဝဲဒ်သိးညါ ထူစ့ဝါ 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 နလဲၤစံၣ်ဒီးထူစ့ဝါ တကိၢ်တၢ်လၢထူစ့ဝါနီၢ်ကီၢ်န့ၣ် အဝဲဘီငီၢ်ကလီ နဖီၣ်လီၤဘျီ နစံၣ်နကိၢ်အူတဘျီဃီလီၤ. ထူစ့ဝါလၢတူၢ်သ့ၣ်တဖၣ်န့ၣ်ဒုး ကန့ၢ်က့ ကိၢ်အူက့ ကယီကယီနာ်က့န့ၣ် အတဘျါဘၣ်. တၢ်နဟံးဘၣ်ထူစ့ဝါလၢအတူၢ်ဒီး ပယီၤဖိမၤအီၣ်တၢ်ဒုးန့ၣ်ရၤမး, ပယီၤဖိမၤအီၣ်စံးဘီယံသီကါရၤမး. ဝံၤလံ တနံၤညါအဂီၢ် ဒီး ပတၢ်အိၣ်မူလၢဟီၣ်ခိၣ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်အါမံၤမး, တဘျီဘျီလၢတၢ်မုာ်, တဘျီဘျီလၢတၢ်မုာ်လီၤ, အါဘျီလၢတၢ်ဖှီၣ်န့ၣ် ပဘၣ်သဂၢၢ်ဘၣ်ဝဲလီၤ. နာ်က့န့ၣ် ပဘၣ်ပာ်ဆိပသး, ဘၣ်ပာ်ဆိသး, လၢနလဲၤနက့ၤနဖံးနမၤ နအိၣ်နဆိးနအီၣ်နအီန့ၣ်, တၢ်ခဲလၢာ်ခဲဆ့န့ၣ်, ပဘၣ်အိၣ်ကတဲာ်ကတီၤပသး ပဘၣ်အိၣ်ကပီၤတၢ်ဆူၣ်အိၣ်ချ့ လၢညါက့ၤပတသ့ၣ်ညါဘၣ် ကန့ၣ်မး ဟဲက့ၤ ပဟးဃုသ့ၣ်သ့ၣ်ညါ, ဒ်သိးယသရၣ်မုၣ်န့ၣ် ကသံၣ်ကသီဒ်တၢ်ဝဲဘၣ်ထွဲဘၣ်ဃးအါကဲးလၢဖိလံၤညါ, ကသံၣ်ကသီဒ်နၢ်ပၢၢ်ဝဲ, ကဘၣ်ကိးလၢသရၣ်မုၣ်လီၤအဝဲန့ၣ်, ဘၣ်ကိးသရၣ်မုၣ်လီၤအဝဲန့ၣ်, မ့မ့ၢ်လၢတၢ်တဒူၣ်န့ၣ်ဒ်လိၣ်တဲလၢၤဘၣ်မး, နဖိအိၣ်ပှဲၤပှဲၤန့ၣ်ဘျီန့ၣ်, မိၢ်တဂၤဒ်သ့ၣ်ညါဝဲဒၣ်လဲၣ်နီၤ, နာ်က့ပှၤတနီၤန့ၣ် ဖိတနီၤန့ၣ် တသ့ၣ်ညါဝဲပၢ်ဘၣ်, ဒ်သိးဖိသ့ၣ်တဖၣ်ကအီၣ်ဘၣ်ဝဲနုၢ်ထံကဟဲလီၤလၢ အဝဲမိၢ်လိၤနုၢ်ထံ, အဝဲန့ၣ်ကအီၣ်ဘၣ်ဝဲမိၢ်ကန့ၢ်ဘၣ်စ့ဂီၢ်ဒီး ပၢ်ဃုပၢ်ကပၢၤလီၤကပီၤလီၤန့ၣ်, ဖိဒုတသ့ၣ်ညါဝဲဘၣ်, သ့ၣ်ညါလၢမိၢ်ဂၤန့ၣ် အိၣ်ဒီးကပၤအီၣ်ဘၣ်မိၢ်နုၢ်ထံ အိၣ်ဖျဲၣ်ထီၣ်ဘၣ်အီၤ ဒၢထီၣ်ဘၣ်အီၤဒီး, ဝံၤလီၤပၢ်တဒူၣ်န့ၣ် မၤသးလၢဖိတပီၢ်အဲၣ်အီၤဘၣ်မ့ၢ်ဧါ, မ့ၢ်ဒၣ်ဃီအဝဲန့ၣ်တူၢ်လိာ်သ့ နာ်က့န့ၣ်, တၢ်လၢပၢ်န့ၣ် ဘၣ်ဖံးဘၣ်မၤဘၣ်ဃုကျိၣ်ဃုစ့ မ့ၢ်ဒၣ်ကပၢၤထံနီၤ, နမၤတၢ်နကပၢၤထံမ့ၢ်လီၤလၢနခီၣ်နီၢ်ချံတတိၤမးန့ၣ် နကအီၣ်ဘၣ်တမီတဲဝဲဒၣ်, ကပၢၤထံမ့ၢ်လီၤဘျီန့ၣ် နမ့ၢ်အိၣ်လၢနမါ နဘၣ်ဒုးအီၣ်က့ၤနမါန့ၣ်တက့ၢ်န့ၣ် နအီၣ်ဘၣ်တမီလီၤတဲဝဲဒၣ်, နာ်က့န့ၣ် နကဘၣ်ဒုးအီၣ်က့ၤနမါတက့ၢ်, ဒ်သိးပသဲဂီၤန့ၣ် ကန့ၢ်တဖျၢၣ်, ဘျီနဘၣ်ဒုးအီၣ်ဂၤခီခီ မ့မ့ၢ်ဖီသၣ်န့ၣ်တဖျၢၣ် ဘၣ်ဒုးအီၣ်ဂၤက့ၤဂၤက့ၤ, ကဲ, အါထီၣ်လၢနဖိတဂၤ ဘျီန့ၣ် နဘၣ်ခွဲးလီၤသၢက့ၤလံန့ၣ်, ကဲန့ၣ်အါထီၣ်လၢ အသီတဂၤ ဘၣ်အဲၣ်ပသး ဖီသၣ်တဖျၢၣ်န့ၣ် နဘၣ်ခွဲးလီၤလွံၢ်က့ၤလံ ခီပညီနဘၣ်အီၣ်ယၤန့ၣ်လီၤ. ဒီး ပဝဲကညီဖိသ့ၣ်တဖၣ် ပထံၣ် ပှၤဂၤတနီၤနီၤ တၢ်လဲၤထီၣ်လဲၤထီအိၣ်ဝဲအါမး, ဒီးတၢ်လီၤပှီၢ်နာ်က့အိၣ်က့ၤ ထံကျဲကီၢ်ကျဲန့ၣ်, ဒ်သိးပထံကီၢ်တဘ့ၣ် ပှၤဆိကမိၣ်လၢ ထံကီၢ်တဘ့ၣ်တသီၣ်တသဲဘၣ်, အိၣ်ခုၣ်ယုၢ်မုၢ်ပၢၤမ့ၢ်ဘၣ် သီၣ်သဲမၤသံလိာ်သး တမျးလိာ်သး, ပြဿနာသ့ၣ်တဖၣ်န့ၣ် သဲသဲလၢပှၤကညီဖိ ကၢ်သိးဝဲဘၣ် ပတအဲၣ်ဒိးတဲမး ထံကီၢ်တဘ့ၣ် ထံကီၢ်ခိၣ်နၢ်အိၣ်လီၤမ့ၢ်ဧါ, နမၢဖဲလဲၣ်နမၢ, နမၤဖဲလဲၣ်ဘၣ် နသ့ဖဲလဲၣ်သ့, ထံကီၢ်တဘ့ၣ်တၢ်သိၣ်တၢ်သီအိၣ်လီၤ နမၤမ့ၢ်ကမၣ်ဒီးပှၤကၠီၤနၤလီၤ, တလိၣ်ဘၣ်လဲၤတဲဘၣ်န့ၣ် ဒီးကညီဖိသ့ၣ်တဖၣ်န့ၣ် ဒီဒူၣ်လီၤမၤသံလိာ်သးအိၣ်က့ၤ, ကၢသံလိာ်သးအိၣ်က့ၤ, အဃိန့ၣ် အံၤတၢ်ဂ့ၢ်လၢညါကပူၤ အနံၣ်လၢ 10 ဘျဲၣ်လံ, ဟံၣ်ဖိဃီဖိတဒူၣ်န့ၣ် သံလၢဒဲးပူၤလီၤပှၤကညီဘၣ်, အဝဲန့ၣ် ပမ့ၢ်တဲတၢ်ကတိၤလၢပသ့ၣ်ညါခွါညါအဝဲသ့ၣ်တဖၣ်လီၤတံၢ်လီၤဆဲးလီၤ, သံလၢဒဲးပူၤတုၤလၢခဲတၢ်မူတၢ်ရၢ်န့ၣ် ပမၤဝဲတန့ၢ်ဒံးဘၣ်န့ၣ် အဃိန့ၣ် လီၤပျံၤ ဘၣ်ပလီၢ်သး လၢထံကီၢ် နမ့ၢ်တလဲၤလၢပှၤမၤသံတၢ်လီၢ်လိၣ်သံဝဲလဲၣ်မ့ၢ်ဧါ, ပှၤခးသံလိာ်သးအိၣ်ဒီးယုၢ်လီၤ လဲၤတဂ့ၤလၢတၢ်လီၢ်ဝဲန့ၣ်, ယဲယတမၤဘၣ်, တၢ်ဟးလိာ်ကွဲလီၢ်သ့ၣ်တဖၣ်န့ၣ် ဘၣ်ကွၢ်မ့ၢ်တၢ်လီၢ်တခါအံၤမ့ၢ်အဘံၣ်ဘၢအိၣ်ဝဲလၢပဖိပဂီၢ်လံၤဂီၢ်န့ၣ် ပဘၣ်ကွၢ်ဆိ တၢ်လီၢ်တတီၤလၢပှၤမၤသံလိာ်သးဆူတၢ်လီၢ်န့ၣ် နလဲၤဒီး မ့ၢ်ဘၣ်တီၤလၢပှၤမၤသံလီၤဆၢကတီၢ်, န့ၣ်နကဲပှၤဂ့ၤလီၤန့ၣ် လဲၤဘၣ်လၢပှၤကျါန့ၣ်န့ၣ် လွဲလံကွၢ်, အဃိန့ၣ် ပဘၣ်ဆ့ၣ်နီၤလၢပကစၢ်လီၢ်လီၤ. ပှၤလၢတလဲၤဘၣ်လၢပှၤတတီတလိၤဘၣ် ကူၣ်ထီၣ်ဖးလီၤတၢ်အပူၤဒီး နကဘၣ်ဆိၣ်ဂ့ၤလီၤ, နသးသမူကထီၣ်လီၤဝဲန့ၣ် အဃိန့ၣ် ပှၤကညီဖိနာ်က့ဒီဒူၣ်လီၤ ထံကီၢ်တဘ့ၣ်လၢအဝဲသ့ၣ်တဖၣ်န့ၣ် မၤသံလိာ်သး, ဟဲအိၣ်ဖဲတဂၤခံဂၤ, ပှၤကညီဖိမး, နာ်က့ ပတလဲၤထံၣ်လိာ်သးဒီးအဝဲသ့ၣ်ဘၣ်မး, အဝဲသ့ၣ်တဖၣ်တၢ်မၤအိၣ်ဒီးမၤဒၣ်ဝဲ, အဝဲပတၢ်မၤအိၣ်တၢ်မၤအိၣ်လီၤ. ကညီဖိဟဲမၤသံတၢ်န့ၣ် ကဘၣ်ဟဲအိၣ်ဖဲနံၣ် 10 ဘျဲၣ်ညါ, ဟဲအိၣ်နံၣ် 10 ဘျဲၣ်ဘျီန့ၣ် အဝဲသ့ၣ်တဖၣ်န့ၣ် အတၢ်အိၣ်မူမ့ၢ်ဂ့ၤဒီး မ့ၢ်ဘှီလီၤသကဲးပဝးဘျီန့ၣ် ပှၤကဆှၢကဒါက့ၤဆူအကစၢ်ကီၢ်ရ့ၣ်ပူၤ. ကဲ တၢ်ဘျုးလီၤဖိနီၤ ဖိလံၤသ့ၣ်လံၤသ့ၣ် ထံၣ်သးလၢခံ bye bye.